စံးဘျုးဘၣ်ကစၢ်ယွၤလၢတနံၤညါအံၤ ပထံၣ်လိာ်ဘၣ်ပဖိပလံၤသ့ၣ်တဖၣ် လၢသရိာ်အပူၤလီၤ. ဒီးလီၤဆီဒၣ်တၢ်တနံၤညါအံၤမ့ၢ်ဝဲဒၣ် မုၢ်နံၤလၢအသီ မ့ၢ်ဝဲဒၣ် Valentine Day အဃိသတးဒီး ယကတဲာ်ကတီၤလၢပသးကဟ့ၣ်ခီဟ့ၣ်နီၤသု ဒုးသ့ၣ်ညါသုဘၣ်ဃးဒီး Valentine Day အဂ့ၢ် တကးဒံးဘၣ်ဃုာ်ဒီး တၢ်အဲၣ်တၢ်ကွံအဂ့ၢ်တစဲးလီၤ. တနံၤညါအံၤ ပတဲဒၣ်မ့ၢ်ဝဲဒၣ် Valentine Day, တၢ်လၢ Valentine Day တခါအံၤန့ၣ် မ့ၢ်ဝဲဒၣ် မၤထူရၤတဂၤ အမုၢ်နံၤမုၢ်သီ ပမ့ၢ်တဲဒ်န့ၣ်ဒုးသ့ဆိလီၤ. မ့မ့ၢ်လၢညါန့ၣ် ဖဲ 269 ဒီး AD, ပမ့ၢ်တဲလၢခရံာ်အနံၣ် 269 နံၣ်န့ၣ် ပှၤတဲဒၣ် ကီၢ်ရိမ့ၤ လၢရိမ့ၤအတၢ်ပၢတၢ်ပြးန့ၣ် စီၤပၤအိၣ်တဂၤ, စီၤပၤတဂၤ ပှၤကိးအမံၤလၢ Claudius တဲဒၣ်. တၢ်လၢ Claudius တဂၤအံၤန့ၣ် အဝဲန့ၣ် အဲၣ်ဒိးဝဲဒၣ်လၢအသုးမုၢ်သံၣ်ဘိအါထီၣ်, အဲၣ်ဒိးလၢသုးမုၢ်သံၣ်ဘိအါထီၣ်အဃိသတးဒီး ပှၤမ့ၢ် ပှၤဖိသၣ် ပှၤသူၣ်ဘီၣ်သးစၢ်ရၢန့ၣ် ကဘၣ်နုာ်လၢသုးပူၤလီၤ. စစ်မှုထမ်းရမယ်, ကဘၣ်အိၣ် စစ်မှုထမ်း, မထမ်းမနေရ, အဝဲထုးထီၣ်အမဲာ်ဝဲဒ်န့ၣ်. ဒီးလီၤဆီဒၣ်တၢ် ပှၤသူၣ်ဘီၣ်သးစၢ် ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် တဘၣ်ဆီဟံၣ်ဆီဃီဘၣ်, တဘၣ်ပာ်အဲၣ်တီဘၣ်. ဘၣ်မနုၤလဲၣ် အဝဲအဲၣ်ဒိးတဲနုာ်လၢအဝဲအသုးတၢ်ပူၤဒီး ဒ်သိးအသုးမုၢ်သံၣ်ဘိကအါထီၣ် ကဟးမၤနၢၤတၢ် ထံကီၢ်တကီၢ်ဘၣ်တကီၢ်, အဝဲအိၣ်ဒီးတၢ်ပညိၣ်ဒ်န့ၣ်. လၢတၢ်န့ၣ်အဃိသတး ဖဲအနံၣ်ဝဲန့ၣ် ဖဲခရံာ်နံၣ် 260 အဘၢၣ်ကဝီၤန့ၣ် တၢ်န့ၣ်ပှၤတဘၣ်ဆီဟံၣ်ဆီဃီ အဝဲတအဲၣ် ဒီးဘၣ်ဆၣ်ဖဲန့ၣ်ဒီး ပှၤဖိသၣ်ခွါတနီၤနီၤ အိၣ်ဒီးတၢ်အဲၣ်တီတဲဒၣ်, မ့မ့ၢ် မုၣ်ကနီၤတနီၤနီၤအိၣ်ဒီးတၢ်အဲၣ်တီ အဲၣ်ဒိးဖျီအသး, အဲၣ်ဒိးဆီဟံၣ်ဆီဃီ, ဘၣ်ဆၣ် ပှၤတဒုးဖျီ အမဲာ်တန့ၢ်. ခ့ခါဆၢကတီၢ်ဖဲန့ၣ် မ့မ့ၢ် father တဖၣ် ဖိကံရၢမ့ၢ် သီခါရၢန့ၣ် အဝဲသ့ၣ်ဖျီဘၣ်သ့. လၢတၢ်န့ၣ်အဃိသတး ပှၤလဲၤပိတ်ပင်ဃုာ်ဒီး ဖိကံစီၤသီသ့ၣ်တဖၣ် ဖဲန့ၣ်အခါဒ်မ့ၢ်ဒၣ် Roman Catholic အဝဲသ့ၣ် ပကတဲလၢအစိၤ, အစိၤအဃိသတးဒီး အဝဲသ့ၣ်အဖိကံမ့ၢ်ဖျီဘၣ်မးဒီး ကဲထီၣ်ဒီၣ်ဒီမူဘၣ်သ့. ဒီးတုၤလၢဖိကံရၢန့ၣ် ပှၤလဲၤတဲအီၤလၢသုတဘၣ်ဖျီဘၣ်ဘၣ်, သီခါသုတဘၣ်ဖျီပှၤဘၣ်, သုမ့ၢ်ဖျီပှၤန့ၣ် ပကဟံးန့ၢ်ဝဲဒၣ် တၢ်မူလီၤ. လၢတၢ်န့ၣ်အဃိသတးဒီး ပှၤဖျီတဘူၣ်နီၤ, ပှၤဖျီတဘူၣ်. ဘၣ်ဆၣ်လၢအကျါန့ၣ် ဖိသီခါအိၣ်တဂၤ, ပှၤကိးလၢ Father Valentine တဲဒၣ်, တၢ်လၢ Father Valentine တဂၤအံၤဒ် အဝဲန့ၣ် ထီဒါဝဲဒၣ် စီၤပၤအကလုၢ်, ထီဒါဝဲစီၤပၤအကလုၢ်ဒီး အဝဲဖျီန့ၢ်ပှၤလီၤ. စီၤပၤမ့ၢ်တဲဒ်လဲၣ်ဂ့ၤဒ်လဲၣ်ဂ့ၤ တကနၣ်, သုအဲၣ်ဒိးဖျီသးဟဲ, ဒီးအဝဲဖျီန့ၢ်ပှၤလီၤ. မ့ၢ်လၢအဝဲဖျီန့ၢ်ပှၤအဃိသတးဒီး စီၤပၤန့ၣ် အသးတမံ အဲၣ်ဒိးဖီၣ်ဝဲဒၣ် Valentine, အဲၣ်ဒိးတဲနုာ်ဝဲဒၣ်လၢကပိာ်ပူၤ, ဘၣ်ဆၣ် ဘၣ်ခိးကွၢ်ဒံး, ဘၣ်ဆၣ် တခီဒီးတခီကဲထီၣ်သးတၢ်ထီဒါဒီး တၢ်သဘံၣ်သဘုၣ်အဃိသတးဒီး Valentine န့ၣ် အဝဲဖျီခူသူၣ်ပှၤ, တဘျီဘျီဘၣ်လဲၤခီဖျီဝဲလၢအဝဲအဒၢးပူၤ, မၤဝဲဒီးပနဲတၢၣ်ဖိသ့ၣ်တဖၣ်, ဖျီခူသူၣ်ပှၤ, ဒီးဘၣ်ကနၣ်လံတၢ်, ဒီးမ့ၢ်ဘၣ်တဲန့ၣ် ပှၤဖျီဘၣ်ပှၤတၢ်လၢအဝဲအဃိအိၣ်အါမးလီၤ. လၢလီၢ်ခံဒ်စီၤပၤ ဝံသးစူၤတကဲလၢၤ, ပှၤတဂၤအံၤပတဲအီၤလၢတဘၣ်ဖျီဝဲဘၣ်, အဝဲဃုာ်ဖျီဝဲ, မ့ၢ်လၢတုၤပှၤဖျီပှၤသးန့ၣ် ပှၤတလဲၤနုာ်လၢသုးပူၤလၢၤဘၣ်, ပှၤတဟဲဆူသုးပူၤလၢၤဘၣ်. ဒ်သိးအခ့ခါဆၢကတီၢ်ခဲလီၤ, ပှၤလၢအဒိးတ့ဒိးဖျီအသးဝံၤ ပိာ်မုၣ်လၢအိၣ်ဒီးအဝၤန့ၣ် အဝဲသ့ၣ် ပှၤတကိးဆူသုးတၢ်ပူၤဘၣ်. လၢတၢ်န့ၣ်အဃိသတးဒီး စီၤပၤတဂၤအံၤအသးဒိၣ်ထီၣ်ဝဲဒၣ် Valentine, လၢတၢ်န့ၣ်အဃိသတး အဝဲလဲၤဝဲဆူ Valentine အိၣ်ဒီးမၢပှၤဖီၣ်, ဒီးပှၤဟဲက့ၤဖီၣ်, ပှၤဟဲက့ၤဖီၣ်တဘျီဒီး အဝဲသ့ၣ်စံၣ်ညီၣ်ဝဲဒ်လဲၣ်, ပှၤတဂၤအံၤကဘၣ်မ့ၢ်ဝဲဒၣ်သ့ဒၣ်လီၤ, ပကဘၣ်မၤသံအီၤလီၤ. ဘၣ်မနုၤလဲၣ်, ပတဲဒၣ်လၢတဘၣ်ဖျီဝဲဘၣ်ဒီး အဝဲဖျီဝဲ, တကးဒံးဘၣ် အဝဲထီဒါစီၤပၤအကလုၢ်အဃိသတး ပှၤကမၤသံအီၤဒီး ပှၤလဲၤပာ်အီၤလၢ တချုးပှၤမၤသံအီၤ ပှၤလဲၤပာ်လၢထောင်ပူၤ, ပှၤလဲၤပာ်လၢထောင်ပူၤ အချုပ်ခန်းဖးဒိၣ်, ဖဲန့ၣ်အခါန့ၣ် ပှၤဖိသၣ်သ့ၣ်တဖၣ်, ပှၤသူၣ်ဘီၣ်သးစၢ်သ့ၣ်တဖၣ်, ပှၤဒီမါဝၤသ့ၣ်တဖၣ်, ပှၤတၢ်အဲၣ်တီသ့ၣ်တဖၣ် ဟဲဆူအအိၣ်နၤ, ဟဲဆူအအိၣ်, ဟဲဆူအအိၣ်ဒီးဟဲကွၢ်, ဟဲကွၢ်ကီ, လဲၤနုာ်ဒ်တသ့ဘၣ် ထံၣ်လီၤဘၣ်အသးဒ်န့ၣ်လီၤ. အဝဲသ့ၣ်ဟဲစိာ်ဝဲ chocolate လၢပတၢ်န့ၣ်အဂီၢ်, ဟဲစိာ်ဝဲဖီတၢ်ဆူၣ်သ့ၣ်တဖၣ်, ဟဲစိာ်ဝဲစ့သ့ၣ်တဖၣ်, ပာ်လီၤတ့ၢ်ဝဲဖဲ Valentine အဒၢးအမဲာ်ညါ ပာ်လီၤတ့ၢ်ဝဲဖဲ စးထီၣ်ဖဲန့ၣ်ဒီး တၢ်လၢ chocolate သ့ၣ်တဖၣ် ဖိတၢ်ဆူၣ်သ့ၣ်တဖၣ် ကဲထီၣ်ဝဲဒၣ်တၢ်ပနီၣ် လၢ Valentine အဂီၢ်တဲဒၣ်. အခဲအံၤတနံၤညါအံၤန့ၣ် ပထံၣ်ဘၣ်လၢ မ့ၢ်တုၤလၢ Valentine Day န့ၣ် ပှၤဟ့ၣ်လီၤဝဲသး chocolate ပှၤဟ့ၣ်လီၤဝဲသး ဖိတၢ်ဆူၣ်သ့ၣ်တဖၣ်လီၤ. ဘၣ်မနုၤလဲၣ် လၢအခီၣ်ထံးန့ၣ် ပှၤလၢပာ်လၢ Valentine အချုပ်ခန်းအမဲာ်ညါ ဒီး ဖဲန့ၣ်အခါန့ၣ် ပှၤလၢအဘၣ်ခိးဝဲဒၣ် ထောင်ဝဲအံၤ ထောင်မှူးတဂၤ, ထောင်မှူးတဂၤန့ၣ် အိၣ်ဒီးအဖိမုၣ်တဂၤ, အဖိမုၣ်တဂၤန့ၣ် အဝဲန့ၣ် ဒုးမ့ၢ်ဝဲဒၣ် ထောင်မှူးအဖိမုၣ်အသး လဲၤနုာ်ဆူတၢ်ကိးညါအီၤသ့, ဒီးအဝဲလဲၤနုာ်လၢ Valentine အိၣ်ဒီး အဝဲသ့ၣ်ခံဂၤန့ၣ် ကတိၤတၢ်, ကတိၤတၢ်ယံာ်မးယံာ်လီၤ. အဝဲသ့ၣ်အိၣ်ဒီး တၢ်ဘၣ်ထွဲလိာ်သးယံာ်မးယံာ်လီၤ. လၢလီၢ်ခံန့ၣ် အဝဲဟဲကိးဃုာ်ဒီး အတံၤသကိးတဂၤ, အတံၤသကိးတဂၤအံၤန့ၣ် ပှၤကိးအမံၤလၢ Asterius, ပှၤကိးအမံၤလၢ Asterius, အဝဲတဂၤနာ်က့ဟဲပိာ်, ဘၣ်မနုၤလဲၣ် အဝဲအမဲာ်ချံတထံၣ်တၢ်ဘၣ်. ဒီးတုၤလၢန့ၣ်န့ၣ် Valentine န့ၣ် တုၤထံၣ်ဘၣ်ဝဲ Asterius န့ၣ် အဝဲဘါထုကဖၣ်တၢ်လၢပှၤဂီၢ်, ဒီး လီၤလီၤဆီဆီကဲထီၣ်တၢ်လီၤလး, အဝဲအမဲာ်ချံလၢအဘျီၣ်န့ၣ် က့ၤထံၣ်က့ၤတၢ်. ပှၤတဂၤအံၤ မ့ၢ်ဒၣ် သီခါတဂၤလီၤ. ဘၣ်ဆၣ် ကစၢ်ယွၤဟ့ၣ်စိဟ့ၣ်ကမီၤ လၢတၢ်န့ၣ်အဃိသတးဒီး တုၤလၢအဆၢကတီၢ်ဘၣ်ဝဲန့ၣ် ပှၤမၤသံကွံာ်အီၤလီၤ. ပှၤမၤသံကွံာ်အီၤလီၤ. ဖဲခရံာ်နံၣ် 269 နံၣ် လါ February 14 သီန့ၣ် လၢဝ့ၢ်ရိမ့ၤန့ၣ် ပှၤဒီၣ်တဲာ်အကီၢ်ဒီးအဝဲန့ၣ် ဘၣ်သံလီၤ. ပထံၣ်ဘၣ်လၢပှၤတဂၤအံၤ တယံာ်ဘၣ်ဒီးအလီၢ်ခံန့ၣ် မ့မ့ၢ် Roman Catholic အတၢ်အိၣ်ဖှိၣ် အတၢ်ဟ့ၣ်အီၤ အတၢ်မၤလၤကပီၤလၢ Saint မ့ၢ်ဝဲဒၣ်ပှၤစီဆှံတဂၤ, လၢတၢ်န့ၣ်အဃိသတးဒီး လၢလီၢ်ခံန့ၣ် ပှၤကိးက့ၤအီၤလၢ Saint Valentine မ့ၢ်ဝဲဒၣ်ပှၤစီဆှံ Valentine လီၤ. တၢ်လၢ Valentine တဂၤအံၤန့ၣ် အဝဲသံဘၣ်ဆၣ် အတၢ်မၤဂ့ၤသ့ၣ်တဖၣ်အိၣ်တ့ၢ်ဝဲဒၣ် အတၢ်မၤဂ့ၤဒ်လဲၣ်. အဝဲန့ၣ် လီၤဆီဒၣ်တၢ် ပှၤလၢအအဲၣ်ဒိးဆီဟံၣ်ဆီဃီ ပှၤဒီတၢ်အဲၣ်တီသ့ၣ်တဖၣ် အဝဲပာ်ဖှိၣ်ဝဲ, အဝဲဖျီန့ၢ်ဝဲ လၢတၢ်ကီတၢ်ခဲအကဆူးအကတ့ၢ်ကျါဘၣ်ဆၣ် အဝဲဂုာ်ကျဲးစၢးဝဲ တကးဒံးဘၣ် အဝဲအိၣ်စ့ၢ်ကီးဒီးလၢကစၢ်ယွၤဟ့ၣ်စိဟ့ၣ်ကမီၤ, အဝဲမၤဝဲတၢ်လီၤလး, ပှၤတနီၤနီၤလၢအမဲာ်တထံၣ်တၢ် အဝဲမၤဘျါက့ၤဝဲ, လၢတၢ်န့ၣ်အဃိသတး တမ့ၢ်စ့ၢ်ကီး ပှၤပတီၢ်မုၢ်တဂၤဘၣ်. သီခါတဂၤအံၤမ့ၢ်သီခါလၢအိၣ်ဒီး အဝဲအတၢ်စံၣ်စိၤတဲစိၤလၢအလီၤဆီလီၤ. လၢတၢ်န့ၣ်ဒီး လီၢ်ခံဒီး ပှၤမၤက့ၤအီၤလၢ မ့ၢ်တုၤလၢလါ February 14 သီန့ၣ် ပှၤမၤတၢ်သ့ၣ်နီၣ်လၢ Saint Valentine လီၤ. ဘၣ်ဆၣ် လီၢ်ခံယံာ်ထီၣ်ယံာ်ထီၣ်တဘျီဒီး ဃါဃုာ်လီၤအသးလၢတၢ်ကစီၣ်အဂၤ, ဃါဃုာ်လီၤအသးလၢတၢ်အဲၣ်တၢ်ကွံ, ဘၣ်မနုၤလဲၣ်, ဖဲတနံၤဃီဒီးပှၤမၤသံဝဲဒၣ် Saint Valentine န့ၣ် ဖဲန့ၣ်အခါန့ၣ် နးစယၤတဂၤအိၣ်ဒီးစ့ၢ်ကီးလီၤ. အဝဲဘၣ်ဆၣ်အမံၤလၢ Valentine လီၤ. အဝဲမ့ၢ်ဒၣ်နးစယၤလီၤ. ဘၣ်ဆၣ်နးစယၤတဂၤအံၤန့ၣ် အဝဲမ့ၢ်လၢမၤပူၤဖျဲး မၤစၢၤပှၤခရံာ်ဖိတဂၤ, လၢတၢ်န့ၣ်အဃိသတး အဝဲဘၣ်ဆၣ် စီၤပၤသးဒိၣ်ဒီးတနံၤဃီဒီး Saint Valentine န့ၣ် အဝဲပှၤဒီၣ်တဲာ်အကီၢ်ဒီးပှၤမၤသံအီၤ, အဝဲစ့ၢ်ကီးကဲထီၣ်မၤထူရၤ ဒီးပသ့ၣ်ညါဘၣ်လီၤ တၢ်လၢ Valentine န့ၣ် မ့ၢ်ဒၣ်မၤထူရၤတဂၤလီၤ. ပှၤမၤတၢ်သ့ၣ်နီၣ်လီၤ. ဘၣ်ဆၣ်တုၤလၢခ့ခါဆၢကတီၢ်ခဲအံၤ တၢ်ဃါဃုာ်လီၤအသးလၢတၢ်အဲၣ်တၢ်ကွံအမုၢ်နံၤ, တၢ်အဲၣ်တၢ်ကွံအမုၢ်နံၤ, တမ့ၢ်လၢ Valentine ပမ့ၢ်တဲလၢ Valentine န့ၣ် ပတဲဒၣ်လၢတၢ်အဲၣ်တၢ်ကွံအမုၢ်နံၤလီၤ. မ့ၢ်ဝဲဒၣ်တၢ်လီၤလးလီၤ. ဘၣ်ဆၣ်တနံၤညါအံၤ တုၤလၢ Saint Valentine အနံၤန့ၣ် အခီၣ်ထံးတဘီ ပကြၢးသ့ၣ်နီၣ် ပှၤစီဆှံတဂၤအံၤလီၤ. မ့မ့ၢ်ခံဘီတဘီလံ, အဝဲမ့ၢ်ပှၤတဂၤလၢအပာ်ဖှိၣ်ပှၤတၢ်အဲၣ်တီသ့ၣ်တဖၣ်, အဝဲသ့ၣ်မၤစၢၤဝဲပှၤ, ဖျီဝဲပှၤ ပှၤလၢအဲၣ်ဒိးဆီဟံၣ်ဆီဃီသ့ၣ်တဖၣ်အဃိသတးဒီး တနံၤညါအံၤ ပကသ့ၣ်နီၣ်အီၤတကးဒံးဘၣ်, ပကမၤလိစ့ၢ်ကီးဘၣ်ဃးဒီးတၢ်အဲၣ်တၢ်ကွံအဂ့ၢ်န့ၣ်လီၤ. လၢကီၢ်မုၢ်နုာ်န့ၣ် သရၣ်ဖးဒိၣ်တဂၤ, သရၣ်ဖးဒိၣ်တဂၤအံၤ ပှၤကိးအမံၤလၢ Gray Chapman တဂၤ, Gray Chapman တဂၤ အဝဲကွဲးထီၣ်ဝဲဒၣ်လံာ်တဘ့ၣ် ဘၣ်ဃးဒီး တၢ်လၢတၢ်အဲၣ်န့ၣ် အိၣ်ဒီးတၢ်ဒုးနဲၣ်သ့ၣ်တဖၣ်, ပကဒုးနဲၣ်တၢ်အဲၣ်ဒ်လဲၣ်, ပကဒုးနဲၣ်တၢ်အဲၣ်ဒ်လဲၣ်. အဝဲကွဲးဝဲဒၣ်ပဖးဘၣ်ဒီးကဲထီၣ်တၢ်ဂံၢ်တၢ်ဘါ, တနံၤညါအံၤ ပကဟ့ၣ်ခီဟ့ၣ်နီၤ အခီၣ်ထံးတမံၤန့ၣ် တၢ်လၢပအဲၣ်ပှၤန့ၣ် ပဒုးနဲၣ်ဝဲတၢ်အဲၣ်, ပဒုးနဲၣ်အိၣ်ဝဲအကလုာ်ကလုာ်. အခဲအံၤတုၤလၢ Valentine Day လံ, ပှၤလၢပအဲၣ်အီၤန့ၣ် ပကဟ့ၣ်အီၤ chocolate လီၤ, ပကဟ့ၣ်အီၤ ဖိတၢ်ဆူၣ်လီၤ. တၢ်ဝဲန့ၣ်လၢမ့ၢ်ဝဲဒၣ်တၢ်ဒုးနဲၣ်တမံၤစ့ၢ်ကီးလီၤ. ဘၣ်ဆၣ်မ့မ့ၢ်လၢ Great Chairman အတၢ်ကွဲးအီၤန့ၣ် တဲဝဲဒၣ် တၢ်အဲၣ်လၢပအဲၣ်ပှၤန့ၣ် ပှၤဒုးနဲၣ်ဝဲဒၣ်အိၣ်အကလုာ်ကလုာ်လီၤ. ပှၤတနီၤနီၤ မ့ၢ်ဒိးန့ၢ်ဘၣ် တၢ်ပနီၣ်ဒ်အံၤန့ၣ် ဆိကမိၣ်လၢပှၤအဲၣ်ပှၤ အခီၣ်ထံးတမံၤဒ်မ့ၢ်ဝဲဒၣ် တၢ်ကတိၤလီၤ. တၢ်စံးထီၣ်ပတြၢၤဒီးတၢ်ကတိၤလီၤ. ပကတိၤတၢ်ဒီးပှၤ, ပှၤတဂၤအံၤဒိၣ်တၢ်ဂ့ၤလီၤ ပတဲဒ်န့ၣ် အခီပညီန့ၣ် မ့ၢ်လၢ ပအဲၣ်အီၤအဃိသတး ပတဲလၢဒိၣ်တၢ်ဂ့ၤလီၤ. ကမ့ၢ်အခိၣ်ပီၣ်ဧါ, ကမ့ၢ်အခၣ်ပီၣ်ဧါ, အတွးတအိၣ်, တုၤလၢပမ့ၢ်ကွၢ်, ပကွၢ်ဒီးပအဲၣ်ဘၣ်အီၤဒီး ပတဲလၢတၢ်တဂၤဒိၣ်တၢ်ဂ့ၤလီၤ, လီၤဂာ်လၢမုၢ်ဃါဖိလီၤ. ဝဲပဖိသၣ်ခါန့ၣ်လၢ ယတၢ်အိၣ်ဖှိၣ်ပူၤန့ၣ် မုၣ်ကနီၤအိၣ်တဂၤကွၢ်, မုၣ်ကနီၤတဂၤအခိၣ်လ့, မ့ၢ်တၢ်မၤတအဲၣ်, ဘၣ်ဆၣ်ယဲယကွၢ်ဒၣ်ပှၤခိၣ်တိသၣ်ခါတဘီကၢ်လီၤ. တၢ်တခါယဆိကမိၣ် ပှၤခိၣ်တခါယကွၢ်ဒီးဃံဃံလၤလၤလီၤ, မ့ၢ်တၢ်မၤတအဲၣ်အီၤ, ယၤတဂၤလီၤ. ဒီးအဝဲလီၤလီၤဆီဆီ အကလုၢ်အန့ၣ် ဒ်သိးထိၣ်ဒ့ၣ်အကလုၢ်လီၤ. ဘၣ်ဆၣ် လၢခံန့ၣ် အဝဲအကလုၢ်န့ၣ် မ့ၢ်လဲၤသးဝံၣ်အဲၣ်ထိၣ်အီၤတၢ်လိၤဧါလီၤကွၢ်. ဟါ ယကနၣ်ဟီၣ်ခိၣ်ချၢန့ၣ် ပှၤသးဝံၣ်အဲၣ်ထိၣ်ဒ်သိးအီၤတအိၣ်နီတဂၤဘၣ်, ပဆၢနၢ်ဟူထီဘိလီၤ. ဘၣ်မနုၤလဲၣ်ပအဲၣ်အီၤ, ဒီးယလဲၤတဲဘၣ်ယတကိးတၢ် ဟါ ပှၤတဂၤအံၤမ့ၢ် မုၣ်ကနီၤတဂၤအံၤ သးဝံၣ်တၢ်မုာ်မးလီၤ, သးဝံၣ်အဲၣ်ထိၣ်ဘၣ်သူၣ်ဘၣ်သးလီၤ. အဝဲတဲနတၢ်န့ၣ်လီၤဂာ်ထဲဒ့ၣ်ထိၣ်ဒ့ၣ်အသိးအသိး, အဝဲဒ်တမ့ၢ်ဘၣ်အဲၣ်ဝဲဒီး အဝဲဆိကမိၣ်ဝဲလၢထိၣ်ဒ့ၣ်, ဝဲပဆိကမိၣ်လၢပအဲၣ်အဃိသတး ပဆိကမိၣ်လၢပှၤတဂၤလၢအစဲးနီၤ, တၢ်န့ၣ်အဃိသတး အခီၣ်ထံးတမံၤန့ၣ်မ့ၢ်ဝဲတၢ်ကတိၤတဒၣ်, တၢ်စံးထီၣ်ပတြၢၤ, တုၤပအဲၣ်ပှၤန့ၣ် ပစံးထီၣ်ပတြၢၤ, တဘျီဘျီဒီး ပထံၣ်ဘၣ်လၢ ပယီၤကတဲဒ်လဲၣ်, စကားနဲ့ပဲပြောတယ် ပါးစပ်နဲ့ပဲပြောတယ်, ကတဲတၢ် ပှၤတဲတၢ်လၢပှၤကိာ်ပူၤ, ဘၣ်ဆၣ် ပှၤတဲတၢ်လၢတၢ်ကိာ်ပူၤန့ၣ် ဒုးနဲၣ်ဝဲဒၣ်တၢ်အဲၣ်အိၣ်ဝဲတမံၤ, ဘၣ်တဘျီန့ၣ် လၢပဝဲပသဝီန့ၣ် ပှၤတသ့လံာ်သ့စးအိၣ်အါကွၢ်, ပဖိသၣ်ခါန့ၣ် ပှၤတမၤလိတၢ်, မုၣ်ကနီၤတဂၤန့ၣ် ယတဲအီၤ ပှၤဟ့ၣ်နၤလံာ်န့ၣ် ပှၤကွဲးမနုၤလဲၣ်, အဝဲဖးတဘၣ်, ပှၤလၢအဟ့ၣ်အီၤလံာ်တဂၤန့ၣ်ဘၣ်ဆၣ် ဖးတဘၣ်, ဘၣ်ဆၣ် နမ့ၢ်လဲၤကွၢ်ဒီး အိၣ်ဒၣ်ထဲပှၤကွဲးဃာ် ကဲးဆံးခးဒီးအပှဲၤလီၤ, မၤဘၣ်တၢ်တခါန့ၣ်, ယတဲအီၤ နလံာ်တဘ့ၣ်လီၤဆီလီၤနၤ, မ့ၢ်မတၤဟ့ၣ်နၤလဲၣ်, အိ အတၢ်အဲၣ်တီဟ့ၣ်အီၤလီၤ, ဒီးနဖးဘၣ်, ဘၣ် ယကွၢ်ဒီးအိၣ်ထဲကဲးဆံးခး, ယတဲ တၢ်ဝဲန့ၣ်အခီပညီဒ်လဲၣ်, အဝဲတဲဒၣ် အများကြီးချစ်တယ်, ဒ်န့ၣ်ဟီ, တၢ်အဲၣ်, အဝဲအဲၣ်အဃိသတးဒီး ပှၤကွဲးဒၣ်ကဲးဆံးခးဒီဘ့ၣ်န့ၣ် အဝဲတဲဒၣ်လၢ အများကြီးချစ်တယ်, အဝဲနၢ်ပၢၢ်လီၤအသး, တၢ်လၢတၢ်အဲၣ်န့ၣ်နၢ်ပၢၢ်လီၤသး, ယဲယကွၢ်ဒ်တၢ်တခါမ့ၢ်တၢ်မနုၤတဲဘၣ်, ဒီးယံာ်ယံာ်ဒီးအမၤန့ၢ်ဂၤဒီးလံာ်တဘ့ၣ်ဒီး, မၤန့ၢ်ဂၤလံာ်တဘ့ၣ်ဒီး ကွဲးဒၣ်ထဲဝးလုံးလၢပှဲၤလီၤ, အဝဲန့ၣ်ကွဲးသ့ဒၣ်တၢ်ခံမံၤန့ၣ်မး ကွဲးသ့ဝးလုံးပှဲၤဒီးဟ့ၣ်ဝဲ မုၣ်ကနီၤဒၣ်န့ၣ် ဟံးဒီး ပာ်ဃာ်လၢအခိၣ်တဃၢၤဖးလၢ်, ကွၢ်ဒၣ်ကိးမုၢ်နံၤကိးမုၢ်နံၤ, ယတဲ တၢ်တခါအံၤနဖးဘၣ်, တၢ်ဖးဘၣ်, ပှၤကွဲးဒ်လဲၣ်, ဝးဝးလုံးကျွေးမယ်, ဒ်န့ၣ်ဟါ, တၢ်တခါလီၤဆီနီၤ, ဒီးကွဲးဒၣ်ဟ့ၣ်ဒၣ်လံာ်ခံဘ့ၣ်ဒီးထီၣ်ပှၢ်လီၤ. လၢတၢ်န့ၣ်အဃိသတးဒီး တၢ်အဲၣ် language န့ၣ်မ့ၢ်နီၤ အကျိာ်န့ၣ် လီၤဆီကွၢ် နၢ်ပၢၢ်လီၤသးတဂၤဒီးတဂၤ, တုၤအဝဲတဂၤန့ၣ် မ့ၢ်အဲၣ်ပှၤန့ၣ် အိၣ်ဒီးတၢ်ကတိၤသ့ၣ်တဖၣ် တၢ်စံးထီၣ်ပတြၢၤသ့ၣ်တဖၣ်, ခဲအံၤ ပထံၣ်ဘၣ်လီၤ ပဟဲဆူသရိာ်ပူၤလီၤ ပမ့ၢ်ပှၤခရံာ်ဖိလီၤ ပတဲကစၢ်ယွၤလၢပအဲၣ်အီၤလီၤ. ဘၣ်ဆၣ်ပမ့ၢ်စံးထီၣ်ပတြၢၤ ပမ့ၢ်တစံးထီၣ်ပတြၢၤကစၢ်ယွၤဒ်မ့ၢ်ဒၣ်ပလီတၢ်လီၤ. တနီၤနီၤဒီးပထံၣ် အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သး, တနီၤနီၤဒီး အဝဲသ့ၣ်န့ၣ် အိၣ်ဒီးတၢ်စံးထီၣ်ပတြၢၤ, ပှၤအဲၣ်ကစၢ်ယွၤဒီးပှၤစံးထီၣ်ပတြၢၤကစၢ်ယွၤလီၤ. ဒ်န့ၣ်အသိး ပှၤတၢ်လၢတၢ်ဒုးနဲၣ်တခါ, တၢ်လၢတၢ်ဒုးနဲၣ်တခါန့ၣ် တုၤပအဲၣ်ပှၤန့ၣ် ပကတဲလၢယအဲၣ်နၤလီၤ, နဒိၣ်တၢ်ဂ့ၤလီၤ, နဃံလၤလီၤ, ပတဲဒ်န့ၣ် အခီပညီန့ၣ် တၢ်ဒုးနဲၣ်ဝဲဒၣ်တၢ်အဲၣ်အခီၣ်ထံးတမံၤလီၤ. မ့မ့ၢ် ခံဘီတဘီန့ၣ်တဲဝဲဒၣ် မ့ၢ်ဝဲဒၣ် တၢ်အိၣ်ဒ်သိးသိး, တုၤလၢပှၤဖျီပှၤသးန့ၣ် ပှၤတဲဒၣ်လၢအဲၣ်ဒိးအိၣ်ဒ်သိးသိးအဃိသတးပှၤဖျီပှၤသး, မ့ၢ်တအဲၣ်ဒိးအိၣ်ဒ်သိးသိးဒီးပှၤတဖျီဘၣ်, နအိၣ်ဒၣ်လၢနတၢ် ယအိၣ်ဒၣ်လၢတၢ်လီၤ. ဘၣ်ဆၣ်တုၤလၢအဝဲသ့ၣ်အဲၣ်လိာ်သး မ့ၢ်အါထီၣ်န့ၣ် အဲၣ်ဒိးဖျီသးတဲဒၣ်, အဲၣ်ဒိးအိၣ်ဒ်သိးသိးတဲ, လၢတၢ်န့ၣ်အဃိသတးဒီး ပှၤတဲဒၣ်လၢ quality time, တၢ်ဆၢကတီၢ်ဒ်န့ၣ်န့ၣ် မ့ၢ်ဝဲဆၢကတီၢ်လၢအလုၢ်ဒိၣ်ပှ့ၤဒိၣ်လီၤ. ဆၢကတီၢ်လၢအဒိၣ် ပဝဲနာ်က့ ပတဲလၢ ပအဲၣ်ကစၢ်ယွၤလီၤ. နအဲၣ်ကစၢ်ယွၤ ယအဲၣ်ကစၢ်ယွၤ, ဘၣ်ဆၣ် ပကဟဲလၢကစၢ်ယွၤအအိၣ် ပကအိၣ်ဒီးအီၤဒ်တၢ်ကၢၣ်ပသးလီၤ. မ့မ့ၢ်ဒ်န့ၣ်ဒီးအိၣ်ဒၣ်ပလီတၢ်လီၤ. လၢတၢ်န့ၣ်အဃိသတး အဝဲခံဘီတဘီတဲဝဲဒၣ်လၢ ပအဲၣ်ဒိးအိၣ်ဒ်သိးသိး ဒီးပဒုးနဲၣ်အီၤ, အဝဲတနီၤနီၤန့ၣ် အိၣ်ဒၣ်တဃဲၤတဃဲၤလီၤ. နထုးဖးအီၤတန့ၢ် အဝဲသ့ၣ်ဒုးနဲၣ်ဝဲတၢ် ပှၤထံၣ်တဘီဒီး ပှၤခံဂၤအဲၣ်လီၤအသးလီၤ. အိၣ်ဒၣ်ထီဘိအိၣ်ဒၣ်တဃဲၤတဃဲၤလီၤ. ယဖိခွါတဂၤန့ၣ် လဲၤဆူပသံၣ်, လဲၤဆူပသံၣ်, ဒီးစဲးအိၣ်ဒၣ် ကအိၣ်ဒၣ်အတီၤ 10 ဝံၤဒီး လဲၤဟးပသံၣ်, တၢ်ကလဲၤဟးပသံၣ် လဲၤအိၣ်သၢသီဟဲက့ၤကိးအမါ, ယတဲနထံၣ်ဘူးဆံးလဲၣ်, ထံၣ်ဘူးဒၣ်ခဲအံၤလီၤ. ဒီးနတၢ်နလဲၤတၢ်အိၣ်သၢသီ, နဟဲက့ၤကိးပှၤဖိမုၣ်ဒီး ပှၤကမၤဒ်လဲၣ်, ဒီးယသံကွၢ် နၤနအိၣ်ပှဲၤနံၣ်လဲၣ်, အိၣ် 16 နံၣ်တဲဒၣ်. ယဖိခွါ 17 နံၣ် အဝဲ 16 နံၣ်, ဝံၤတဲတၢ်တဂၤန့ၣ် မ့ၢ်ဒၣ်ဖိသၣ်ဒီးအခီၣ်အိၣ်အါဖုၣ်ဖုၣ်ဖိ, အခီၣ်ဒီးတထီ, အနီၢ်ကစၢ်ဃဲဃဲ, အဝဲန့ၣ်က့ၤဖျ့ၣ်ဒၣ်အတီၤ 10, ဒီးယတဲ သုခံဂၤသုသးမၤလဲၣ်, အိ ပခံဂၤန့ၣ် ပအဲၣ်လီၤပသးအဃိသတး နဘၣ်ဖျီပှၤလီၤ. ဟဲက့ၤတဲယၤဒ်န့ၣ်, တၢ်ကီဘၣ်အံၤသးအံၤ, ဒီးယတဲနၤတဂၤန့ၣ် နဘါမနုၤလဲၣ်, သးဘါညၣ်ကဒိတဲဒၣ်. ယတနၢ်ဟူပှၤဘါညၣ်ကဒိနီတဘျီ, ယဒဲးတဂၤ ကကဲထီၣ်ယဒဲး တဲ ယဝဲပမ့ၢ်ခရံာ်ဖိဘၣ်, ဝဲပမ့ၢ်ခရံာ်ဖိန့ၣ် ပအီၣ်ညၣ်ကဒိ, နကစၢ်ယွၤညၣ်ကဒိ, ပကမၤဒ်လဲၣ်, အတွါတအိၣ်ဒဲး, အတွါတအိၣ်ဒဲး ယကပာ်တ့ၢ် ယညၣ်ကဒိဒီး ယကကဲထီၣ်ခရံာ်ဖိတဲဒၣ်. ဟါ, ဘၣ်မနုၤအဃိလဲၣ်, ယဝါမ့ၢ် ကဲဝဲလၢအဝါန့ၣ် အဲၣ်ဒိးလၢ ယကဲထီၣ်ခရံာ်ဖိသး, ခဲအံၤန့ၣ် ယပာ်တ့ၢ်ညၣ်ကဒိအံၤ, တၢ်ကီအံၤ, မ့ၢ်ယတဟီဘၣ်အီၤတရၣ်ဒ် တၢ်အဲၣ်ဒိးကဲထီၣ်ခရံာ်ဖိဆဲးဆဲးဘၣ် တၢ်မၤဒ်လဲၣ်. ယတဲအီၤဘၣ်မနုၤတၢ်နအဲၣ်ဒိးကဲထီၣ်ခရံာ်ဖိလဲၣ်, နအဲၣ်ဒိးဖျီနသးလဲၣ်. အဝဲတဲဒၣ်ဒ် တတဲလၢသးအဲၣ်သးဝါဘၣ်, တဲဒၣ် သးကွၢ်ခိရံယါကါန့ၣ် ခိရံယါန့ၣ်ဖျီသး သးကွၢ်သးသ့ၣ်အါစၢ်လီၤ, လၢတၢ်န့ၣ်အဃိသတး သးအဲၣ်ဒိးဖျီသးသးဒ်န့ၣ်, တၢ်ကီအံၤ, ကဆီဟံၣ်ဆီဃီန့ၣ် ဖးယံာ်ကံလီၤ. ယတဲအီၤ သုကဘၣ်အိၣ်မူဒၣ် ပတုၤလၢအကတၢၢ်န့ၣ် ဖးယံာ်, အခဲသုထံၣ်လီၤသုသးသၢသီလီၤ. ဝံသးစူၤ က့ၤဆိကမိၣ်ဒံး, က့ၤဆိကမိၣ်ဒံး, နဲနၤအက့ၤလၢနဟံၣ်, ယဖိခွါန့ၣ် ယတဲအီၤ က့ၤဆိကမိၣ်, အဝဲထံဂၤန့ၣ် ကွၢ်လီၤအံၤမဲာ် တဆိကမိၣ်လၢၤအိၣ်ဒဲး, ဘၣ်မနုၤအဃိသတးလဲၣ်, ပမ့ၢ်ဆိကမိၣ်န့ၣ် ပှၤကဟံးန့ၢ်အီၤလီၤ. ယကွၢ်အတၢ်တဂၤ ပူၤတူၢ်တူၢ်ဖိလီၤ, တၢ်မၤပူၤတူၢ်လီၤ, တၢ်တဂၤအံၤ ပှၤကဟံးန့ၢ် မ့ၢ်မတၤကဟံးန့ၢ်, အဝဲဘၣ်အံၤလၢပှၤကဟံးန့ၢ်အတၢ်ပူၤတူၢ်တူၢ်လီၤ. တဘျီန့ၣ် အဝဲတန့ၢ်ဘၣ်, ဃ့ခွဲးယာ်တ့ၢ်န့ၣ် မၤတဘၣ်ဘၣ်, လီၢ်တဆံဒီး ယဘၣ်မ့ၢ်အလဲၤထီၣ်တၢ်မၤလိ, လဲၤထီၣ်တၢ်မၤလိလၢ တၢ်န့ၣ် သရၣ်စၢ်ယံၤအိၣ်လၢပယီၤတၢ်အိၣ်ဖှိၣ်, အဝဲလဲၤဒီးန့ၣ် အဝဲလဲၤကနၣ်ဝဲ, မ့ၢ်အသရၣ်န့ၣ် အသီ 10 သိၣ်လိမနုၤမနုၤ သိၣ်လိဝံၤဒီးတၢ်ဘျၢအီၤထံ, ဘျၢအီၤထံဝံၤဒီး ပဘၣ်ဖျီ, တဖျီလၢနမၤတဘၣ်ဘၣ်, နဘၣ်ဖျီတၢ် အဝဲတခံဂၤန့ၣ် အဲၣ်လီၤအသးလၢကိးဘီမၤတဘၣ်လၢၤ, ဖျီသးဝံၤ ဖဲန့ၣ်အခါဒီး ပတအိၣ်ဒီးတၢ်ကတဲာ်ကတီၤဘၣ်အဃိသတးဒီး ပစ့တအိၣ်ဘၣ်မး, မ့ၢ်ဘၣ်တဲပူၤကွံာ်လၢန့ၣ် ပစ့တအိၣ်ဘၣ်မး, ပဘၣ်ဟးဃ့လိာ်ပှၤစ့န့ၣ်, ဒီးနဖိအဒိၣ်ကတၢၢ်စ့ၢ် နမ့ၢ်တဖျီတဟိ ဒီးမ့ၢ်လၢအဝဲကပာ်တ့ၢ်ဝဲအညၣ်ကဒိအဂီၢ်န့ၣ် ပဘၣ်ဟ့ၣ်ယၤအနးဆံးသၢကလီၢ်ဒံး, ခဲလၢာ်ခဲဆ့ တိၢ်လၢာ် 15 ကလီၢ်, တိၢ်လၢာ် 15 ကလီၢ်ဘီဒၣ် ယကမၤထီၣ်နီၤ, အဝဲသ့ၣ်ခံဂၤဒ်သူၣ်ဖှံသးညီလီၤ, အဝဲသ့ၣ်ခံဂၤ ပှၤဟဲဟ့ၣ်လဲၤဖှဲးအိၣ်အါမးလီၤ. ပှၤတဲဟဲသရၣ်ဆိ အဖိဖျီသးဒီး ပှၤဟဲဟ့ၣ်န့ၣ် ပှၤဟဲဟ့ၣ်ဒီး ယကလဲၤဟံးအီၤဒီးတကြၢးဘၣ်မး, တၢ် ပှၤဟဲဟ့ၣ်လဲၤဖှဲးန့ၣ် တမ့ၢ်ယဂီၢ်ဘၣ်, မ့ၢ်ဒၣ်လၢအဝဲသ့ၣ်ခံဂၤဂီၢ်စ့ၢ်, အဝဲသ့ၣ်ခံဂၤမၤန့ၢ်စ့တပူၤညါ ကမၤန့ၢ် 6 ကလီၢ် 7 ကလီၢ်ညါလီၤဂာ်, ဒီးမုၢ်နၤခီအဝဲသ့ၣ်မံ ဂီၤခီ ယလဲၤကိးယတဲအီၤ နတပၢၢ်ထီၣ်ဒံးဧါ, တပၢၢ်ထီၣ်ဒံးဘၣ်, တၢ်ပှၤဒီမါမံန့ၣ်ကလဲၤကိးတ့ၢ်အီၤတန့ၢ်, နီၢ်တခီ ယအဲၣ်ဒိးတၢ်လီၤအလဲၤဖှဲးအတိၢ်မး, ဘၣ်မနုၤလဲၣ် ယဆိကမိၣ်အတၢ်ကန့ၢ် 7 ကလီၢ် ယမ့ၢ်ဆးယံာ်ယဲကွ့န့ၣ် ယကစးဘၣ်ဒၣ်ဃီကလီၢ်ကကိညၣ်စဲး, ယလဲၤကိးတဘျီ အဝဲတဲ အပၢ် နတသ့ၣ်ညါ ပှၤထီၣ်ပှၤမဟါကၢၢ်လီၤဒီး ပှၤတဂဲၤဆၢထၢၣ်ဒံးဘၣ်, အိ ယဘၣ်ကနၣ်အကလုၢ် ယဘၣ်ဆ့ၣ်နီၤ, ပတုၤလၢအနၣ် 10 အီၤ ပှၤတဟဲထီၣ်လီၤ, ဟဲထီၣ်လီၤ, ဟဲထီၣ်လီၤဝဲ ယတဲအဖိမုၣ်နီၤ, နကဲဘၣ်ယဒဲးဝဲ ယသးခုကစီဒီနီၤ, လၢတၢ်န့ၣ်အဃိသတးဒီး မဟါကၢၢ်မး နမၤန့ၢ်လဲၤဖှဲးဆံးအါလဲၣ်, အဝဲကွၢ်ထီၣ်ယမဲာ် 8 ကလီၢ်န့ၣ် ဟါ တၢ်ဘျုးတၢ်ဖှိၣ်လီၤနီၤ, ဟါလ့လူယၤလီၤ, ကဲဟ့ၣ်အပၢ်တၢ်ဝဲန့ၣ်တဲအီၤ, အဝဲတဲဒၣ် ဘၣ်မနုၤလဲၣ်, တမ့ၢ်အိ သုဖျီသုသး ပတအိၣ်ဒီးတၢ်ကတဲာ်ကတီၤသး ယကမၤထီၣ် 15 ကလီၢ်, နမ့ၢ်ဟ့ၣ်ယၤ 8 ကလီၢ်န့ၣ် ယတၢ်ကသဲးသးတစဲးအီၤ ဟ့ၣ်က့ၤယၤတၢ်ဝဲန့ၣ်, အဝဲကွၢ်တအိၣ်လၢၤဧိၤ, ဟါ, နဖျီသးမဟါကလီၤ, နမါန့ၢ်စ့ 8 ကလီၢ်, တအိၣ်လၢၤနီတပျၢ် နလဲၤမၤစ့လဲၣ်. ဟ့ၣ် တဲယၤဒ်, ယလဲၤထီၣ်သ့ၣ်ဒါအခါန့ၣ် တချုးယဘျၢထံန့ၣ် ယတၢ်အိၣ်ဖှိၣ်သရၣ်တဲဒၣ် အအူသံန့ၣ် နဘၣ်ဟ့ၣ်ကစၢ်ယွၤတဲဒၣ်, အဃိသတးယဟ့ၣ်ယတၢ်အိၣ်ဖှိၣ်သရၣ်ခဲလၢာ်အံၤ, ဟါ, ယလီၤကီပသ့ဧါ, ဝဲပဖျီဝဲဖဲန့ၣ်အခါန့ၣ် န့ၢ်ဒၣ်သၢပီၢ်, သၢပီၢ်လွံၢ်ပီၢ်, ဟ့ၣ်စ့ 8 ကလီၢ်န့ၣ် လဲၤဟ့ၣ်လီၤအသရၣ်ခဲလၢာ်ခဲဆ့ဘီ, ယတဲ, ဒီးသုကမၤဒ်လဲၣ်. အအူသံဒီး အအူသံဒ်မ့ၢ်ကစၢ်, ဝဲပဒိၣ်မူအဆဲန့ၣ် ပအိၣ်ဒၣ်အတီၤ 10 လီၤ ပတၢ်စၢ်, အဝဲက့ၤဃီယၤသရၣ်တဲဝဲဒၣ်ဒ်အံၤ, လၢတၢ်န့ၣ်အဃိသတးဒီးန့ၣ် ပတမၤန့ၢ်ဘူးစ့နီတဘျီဘျီ အခဲအံၤတၢ်ဝဲအသံအူလီၤ, နတၢ်သးဆိသး ယဟ့ၣ်လီၤယသရၣ်, သရၣ်တဲဒၣ် ပမ့ၢ်ဟ့ၣ်လီၤတၢ်သးဆိန့ၣ် တဲဒၣ် ပတလီၤဒိဘၣ်နီၤ ကစၢ်ယွၤကဒီးပှၤဒီသးသမူဒီစိၤလီၤ. ဟ့ၣ်ညၣ်ကဒိတဘ့ၣ်, အတၢ်စူၢ်တၢ်နာ်ပြင်းထန်န့ၣ်ယၤ, ယဘၣ်ခိးဆူသး, ယကလဲၤဃ့ယီၤဃ့တဘၣ်, ယမဲာ်သးညၣ်ပြဲးဘၣ်သး, ဒီးယတဲ ကဲ ဟုတ်ပြီ, မ့ၢ်လံ, မ့ၢ်တဲဒ်န့ၣ် နသးတဲစါ, အခဲအံၤ မ့ၢ်တၢ်ကဒီးအီၤတမ့ၢ်လဲၣ်. အဝဲကွၢ် အပၢ်ကဒီးအီၤဒီး ဟါ တၢ်ကီ, အိၣ်ပသ့ၣ်ယၤဒီးယၤဒီနံၤ, ယဘၣ်ဒီးအီၤမ့ၢ်လီၤ, ယဘၣ်ဃုဒီးအီၤလီၤ, အဝဲသ့ၣ်ဆါအ့ဆၢဆၢ သူၣ်ဖှံသးညီ, လၢခံဒီး ယနၢ်ဟူလၢ ပှၤတဲဒၣ်ပှၤမ့ၢ်လဲၤမလ့ၡါဖဲန့ၣ်အခါန့ၣ်, အဝဲန့ၣ်န့ၣ် မ့ၢ်ဝဲဒၣ် တၢ်ဘၣ်လီၢ်ဘၣ်စးအိၣ်အဃိသတး အဝၤန့ၣ်တဲဒၣ် အ့ အပၢ် ယကလဲၤမၤတၢ်လၢမလ့ၡါဝဲ, အမ့ၢ်လဲၤမလ့ၡါဟိလံ, ခဲလၢာ်စ့လၢာ် 6 ကလီၢ်ဂၤဒီး, နဘၣ်မၤန့ၢ်အီၤ passport ဝီပာ်မ့ၢ်နမၤဝဲ ယမၤန့ၢ်အီၤဝံၤ အဝဲသ့ၣ်ဒီမါဆါန့ၣ် အဝၤကလဲၤလၢမလ့ၡါ ဟးမၤဃာ်န့ၣ် ကတဲာ်ကတီၤတၢ် ကကနနစ့လၢာ်တပူၤ, ဝံၤလၢဝံၤဧါ ခဲမုၢ်ဆ့ၣ်ဂီၤခီန့ၣ် ကဘီယူၤကဟးလီၤလီၤ, ကဘီယူၤကဟးလီၤလီၤ, အဝဲသ့ၣ်ဆါ ဘါယွၤဆိဆိဒီး က့ၤနုာ်မံ ဒီးနၤတမံဘၣ်, ဒီးနၤန့ၣ် အိၣ်ဒၣ် ပတီၢ်တၢ်ဃီၤဃဲၤဃီၤဃဲၤအဒီးနၤ, ဟါ, ယတဲ မံ ခဲမုၢ်ကန့ၣ် ကဘၣ်ဒီးကဘီယူၤအဆိဆိလီၤ, တမ့ၢ်နီၤ မၤတၢ်ဃီၤဃဲၤဃီၤဃဲၤ, မုၢ်ဝါထီၣ် 6 နၣ်ရံၣ်ကဒိလီၤ, ပှၤကဘၣ်လဲၤဆဲးက့ၤလီၤ, ပၢၢ်ထီၣ်ပၢၢ်ထီၣ် နကဘၣ်လဲၤတၢ်လီၤ, ပၢၢ်ထီၣ်နီၤ, ယဖိခွါဟဲထီၣ်ပၢၢ်ထီၣ်န့ၣ် အမဲာ်သးတမုာ်, ယတဲနထၢၣ်ထၢၣ်ဒုးအိၣ်ကစီဒီး ကဲ ပကလဲၤလီၤ, ထီၣ်လၢမီထိၣ်ဖီခိၣ် ပကလဲၤဆူကဘီယူၤသန့, အဝဲကွၢ်ထီၣ်ယၤတဲ မသွားတော့ဘူး, ဟါ, ယတဲဘၣ်အူမသွားတော့ဘူးလဲၣ်, ယမါဟီၣ်ဒီးနၤအဃိသတး ယလဲၤတကဲလၢၤဝဲ, ဟါ, ယပဲာ်ထူဝဲဆံတဘီ, ယစ့ 6 ကလီၢ်ဆူဘၣ်သး, စးထီၣ်ဖဲန့ၣ် ယတနာ်အီၤနီတဘီလၢၤဘၣ်, ဘၣ်ဆၣ် ပှၤခံဂၤအံၤန့ၣ် ထံၣ်လိာ်သးသၢသီလီၤ, ညၣ်ကဒိတဘ့ၣ်, ထံၣ်လိာ်သၢသီလီၤ, ပတုၤလၢခဲအံၤအခဲဒုးကအိၣ် ဖျီဒၣ်ကအိၣ်အနံၣ် 20, 20 ဘျဲၣ်လံ, အိၣ်ဒီးအဖိမုၣ်အမုၣ်ကနီၤလံ, တမၤအီၣ်တၢ်နီတမံၤဘၣ်ပှၤခံဂၤ, ဟါ, အမါတဂၤန့ၣ် ကွၢ်နီၢ်ကီၢ် television, ကွၢ်နီၢ်ကီၢ် ခိရံယါကါ ပတုၤလၢအမဲာ်ချံန့ၣ် နဘၣ်ကွဲးအီၤ, ကွၢ် တမၤအီၣ်တၢ်နီတမံၤ တဖီအီၣ်မ့ၤအီၤ, ဟါ, အဝၤတၢ်တမၤတၢ်နီတမံၤဧိၤ, အဝၤတၢ်လိာ်ကွဲ game, မၤနီၢ်ကီၢ် game, ဟံးတၢ်ခံဂၤ အဆၢကတီၢ်မံဘၣ် ဟဲလီၤအီၣ်မ့ၤ, ဝံၤဒီးက့ၤထီၣ်, အမါနာ်က့ အီၣ်မ့ၤ, ကွၢ်ခိရံယါကါ, လီၤလးနၤ ပှၤခံဂၤအံၤ, အဖိလၢဒိၣ်ထီၣ် ယဘၣ်ကွၢ်, အဖိခွါအိၣ်ဖျဲၣ် ယဘၣ်ကွၢ်, အဝဲသ့ၣ်ခံဂၤဒုးဘၣ်ဆိၣ်ဂ့ၤ, အိၣ်အ့ဆ့ဆ့လီၤ, လၢခံန့ၣ် ယတဲ ဟ့ၣ် သုအိၣ်ဒ်န့ၣ်တသ့ နကဘၣ်ဖံးအီၣ်မၤအီၣ်တၢ် တၢ်လၢပှၤပိာ်ခွါန့ၣ် ယတဲအီၤဒ်န့ၣ်, အမါန့ၣ်သးဒိၣ်, ဘၣ်အ့ၣ်လိာ်ယဝၤတဂ့ၤတဲ, ကိးအဝၤလၢက့ၤလၢဟံၣ် လီၤလီၤဆီဆီနီၤ ပှၤခံဂၤအံၤတမၤအီၣ်တၢ် ပတုၤလၢခဲအံၤအိၣ်အနံၣ် 20 ဘျဲၣ်, တမၤတၢ်နီတမံၤဘၣ်, ဘၣ်ဆၣ်အီၣ်ဘၣ်နၤ, အဝဲတဲဒၣ်, ကစၢ်ယွၤန့ၣ် ပဟ့ၣ်ဃာ်တၢ် ပဟ့ၣ်ဃာ်အီၤ အသံအူဝံၤလံဒီး အဝဲကဒီးအီၣ်ပှၤလီၤ. အသရၣ်တဂၤသိၣ်လိအီၤဒ်လဲၣ်နၢ်တပၢၢ်နၤ, အဝဲနာ်အသရၣ်ဒီး ပတုၤလၢခဲအံၤန့ၣ် အီၣ်ဘၣ်ဒ်န့ၣ်လီၤ. ယမ့ၢ်တဲအီၤတပၢၢ် တဲဟံး အခဲန့ၣ်ဃုအပှ့ၤထီၣ်, ပှၤတဲဒၣ်ဒ်န့ၣ်ဒ်န့ၣ် သုတပှ့ၤဃာ်ဃုဧါ, တလိၣ်, ကစၢ်ယွၤဟံးန့ၢ်မူဒါ, ပဟ့ၣ်အီၤဝံၤလံ, အိၣ်ဒ်န့ၣ်ကဘၣ်ဟ့ၣ်ပှၤလီၤ. အီ ဒ်န့ၣ်အဃိ, လီၤဆီလီၤ, အဝဲသ့ၣ် တမၤတၢ်နီတမံၤ အဟံၣ်အီၤအိၣ်သၢဖျၢၣ်, ပကွၢ်ဒီးတနာ်လိာ်စ့ၢ်ယၤအီၤလီၤ. ဘၣ်မနုၤလဲၣ်န့ၣ်, မ့ၢ်တၢ်တခါအံၤဘၣ်, တၢ်လၢကစၢ်ယွၤအကလုၢ်ကထါန့ၣ်ဘၣ်, လီၤလးဘၣ်, အိၣ်ဒီးအစိကမီၤ. ယတဲဒ်အံၤအဃိသတး သုမ့ၢ်တမၤအီၣ်တၢ်န့ၣ် တဘၣ်မၤအီၣ်တၢ်တဂ့ၤ, တမ့ၢ်ယတဲဒ်န့ၣ်ဘၣ်. ဘၣ်ဆၣ်ကဲထီၣ်တၢ်မၤလိယဂီၢ်ဒ်လဲၣ်, အဝဲသ့ၣ်အိၣ်ဒီးတၢ်စူၢ်တၢ်နာ်လၢပှဲၤ, အဝဲသ့ၣ်ဟ့ၣ်လီၤအသရၣ်အကလီၢ် ဃီကလီၢ်န့ၣ် ဖဲန့ၣ်ခါ နပှ့ၤန့ၢ်မိၢ်တကါ 10 စိညါနၤဧၢ, ဟ့ၣ်လီၤခဲလၢာ်ခဲဆ့လၢတၢ်သးအံၣ်တဲာ်အဃိသတးဒီး အံၤကဲထီၣ်တၢ်ဆိၣ်ဂ့ၤလၢအဂီၢ်, အဝဲသ့ၣ်အိၣ်ဒီးတၢ်စူၢ်တၢ်နာ်, တၢ်အဂၤဒ်အသုံးတကျနီတစဲးဘၣ်. ဘၣ်ဆၣ်မ့မ့ၢ်တၢ်စူၢ်တၢ်နာ်, အသရၣ်တဂၤန့ၣ် အသးအိၣ်အခဲကအိၣ် 90, သရၣ်စၢၤတအိၣ်ဘၣ်, အသရၣ်ဒၣ်န့ၣ် မ့ၢ်ဟီသရၣ်န့ၣ်မး, ယကနၣ်တနၢ်ဟူနီတဖျၢၣ်ဘၣ်. ဟီသရၣ်တဘျီတဖျၢၣ်လၢတဖျၢၣ်န့ၣ် ကယံာ်ညါတမံၤလၢ်ညါ, တဘျီနလဲၤအီၤဒီး နမ့ၢ်လဲၤတဲအီၤဒီး ယွၤမ့ၢ်ဝဲတၢ်အဲၣ်တၢ်ကွံနၤ, ကတဲဝဲတၢ်ဝဲန့ၣ် ပသ့ၣ်ညါလံ, ယွၤတၢ်ဘှံးအသး အိၣ်ဝဲဒီးထံ မ့ၢ်ဝဲ တၢ်အဲၣ်တၢ်ကွံ, အတၢ်တခါဖးထီ, မ့ၢ်တၢ်မၤ အသးတစဲး, အဝဲသ့ၣ်ဆံးအသးစဲး, လဲၤကွၢ်အသရၣ်ဟီ, အသရၣ်မ့ၢ်အိၣ်တဆူၣ်လဲၤဃ့ၢ်, လဲၤဃ့ၢ်တဘျီဒီး ဟဲက့ၤကိးလဲၤပာ်ဝဲဒၣ်လၢ တၢ်န့ၣ် မနုၤလဲၣ် ပှၤကိးဒဲး ဝံတိရံယၤလဲၤဆှၢဝဲ, ဒ်န့ၣ်တဂၤန့ၣ် တီဆံးဧါန့ၣ် နကလဲၤပတုာ်လၢလဲၣ်, ယၤဒၣ်မး ယအိၣ်တဆူၣ်လဲၤဆှၢယၤ ယၤ KBC ဧါ, အပှ့ၤဘၣ်တဒၣ်, မ့မ့ၢ်အသရၣ်လဲၤဆှၢဝဲလၢန့ၣ်တဘျီ, ကွၢ်ကဟုကယာ်ဝဲ, ပှၤခံဂၤအတၢ်အိၣ်မူန့ၣ် အဝဲသ့ၣ်ခံဂၤအတၢ်အဲၣ်လီၤအသး မ့ၢ်တၢ်လီၤဆီ, တကးဒံးဘၣ် အဝဲသ့ၣ်တုၤဆီဟံၣ်ဆီဃီန့ၣ် ပာ်ဂံၢ်ပာ်ဘါကစၢ်ယွၤလၢလၢပှဲၤပှဲၤ, ဘၣ်တဘျီန့ၣ် အဝဲန့ၣ် ဟဲဃ့ယၤစ့ခံကလီၢ်, အပၢ်ဟ့ၣ်ဃာ်ယၤစ့ခံကလီၢ်, ဘၣ်မနုၤလဲၣ်, အိ ယတံၤသကိးတဂၤကလဲၤဆူမလ့ၡါန့ၣ် တဲဒၣ် ပှၤဟးဃ့လိာ်တိာ်တန့ၢ်ဘၣ်, မံတၢ်မၤတနာ်အိၣ်, ပှၤတဂၤအံၤပှၤလီတၢ်, ပှၤတဂၤန့ၣ် အသကဲးပဝးတဂ့ၤ, ဘၣ်ဆၣ်ခဲကလဲၤဆူမလ့ၡါ, မ့ၢ်ဒၣ်ပှၤကညီလီၤ, မ့ၢ်ဒၣ်အတၢ် အဝဲသ့ၣ် အိၣ်ဒၣ်လၢအတၢ်အိၣ်ဖှိၣ်, လိၣ်ဘၣ်စ့ 10 ကလီၢ်, ဒီးအဝဲဃ့ယၤဒီး နတဟ့ၣ်အီၤဒီး တကးတၢ်နဖိအကဲဟ့ၣ်လီၤ, လၢခံက့ဟ့ၣ်ယၤနီၤ, ကက့ဟ့ၣ်ကစီဒီ, အဝဲဟံးလီၤဒီး လဲၤဟ့ၣ်ဝဲအသကိး, အသကိးဒီးအတၢ်ပာ်တ့ၢ်န့ၢ်အဟံၣ်ကရၢ်, မနုၤဒဲးခဲလၢာ်, အတံၤသကိးဒီးလဲၤတၢ်, လဲၤတၢ်လဲၤတုၤလၢမလ့ၡါ, မလ့ၡါဒီး တဲက့ၤနၤ ဖးယံာ်ယံာ်, အဟံၣ်တခါန့ၣ်ပာ်ဒၣ်ဝဲဒ်န့ၣ်လီၤ. လီၢ်ခံန့ၣ် ဘၣ်တဲအဖုၣ်န့ၣ် လဲၤပတုာ်လၢ refugee လဲၤပတုာ်လၢကီၢ်အမဲရကၤ, တုၤလၢကီၢ်အမဲရကၤကွဲးလီၤလံ, သူငယ်ချင်းနၤ, ယဟးလီၤလၢကီၢ်ပယီၤကျါ မ့ၢ်တၢ်မၤတမၤစၢၤယၤ, ပှၤမၤစၢၤယၤအိၣ်ဒၣ်နၤတဂၤလီၤ. ခဲအံၤန့ၣ် ယကဲလီၤ American citizen, ယက့ၤတသ့လၢၤဘၣ်, ယတက့ၤလၢၤဘၣ်. တၢ်လၢအအိၣ်တ့ၢ် ယဟံၣ်တဖျၢၣ်န့ၣ် ဟံးဃီဒီး ဟါ ဟံၣ်တဖျၢၣ်အခဲအံၤန့ၣ် အပှ့ၤတကၢ်နီၢ်ဝ့ၢ်တကူၣ်န့ၣ် မ့ၢ်ညၣ်ပြဲၣ်ဒီး ပှၤဟ့ၣ်ဘၣ် 500, 600 ကလီၢ်, မၤန့ၢ်ဒၣ်ထဲခံကလီၢ်, ခံကလီၢ်ဒီးတမ့ၢ်အတိၢ်ယတိၢ်, ဒီးယဲဒၣ်န့ၣ် အိၣ်ညါ 6 နံၣ် 7 နံၣ်ဘၣ်ဆၣ် ယစ့အတိတထီၣ်, ခံကလီၢ်ယက့ၤမၤန့ၢ်ဒၣ်ခံကလီၢ်, လၢညါခံကလီၢ်န့ၣ် ပှ့ၤတၢ်န့ၣ် မ့ၢ်န့ၣ်အခဲပှ့ၤတန့ၢ်, ဘၣ်ဆၣ်အဝဲမၤန့ၢ်ဟံၣ်တဖျၢၣ် ငါလီၤဝဲ, တလါတလါမၤန့ၢ်ဝဲဒၣ် အဟံၣ်လၢဂၤ 10 ကလီၢ် 3 ကလီၢ်, အီၣ်ဒၣ်တၢ်န့ၣ်ဒီး နဲဒၣ်ဂ့ၤလီၤနၤ, လၢန့ၣ်ဒၣ်ကွၢ်နီၣ်ခိရံယါနၤ, တၢ်ခံဂၤ တၢ်လီၤဆီလီၤ, တယံာ်ဘၣ်ဒီး အမံၤပှၢ်, အမံၤပှၢ်ဒၣ်န့ၣ် အိၣ်တဆူၣ်ဘၣ်, အိၣ်တဆူၣ် အဝဲသ့ၣ်လဲၤကွၢ်ဝဲ, လဲၤကွၢ်ဝဲဒီး အမံၤပှၢ်န့ၣ်စူးကွံာ်အသးလီၤ, ဒီးအဝဲသ့ၣ်မၤန့ၢ်အဒီးဟံၣ်တဖျၢၣ်, အမံၤပှၢ်အဟံၣ် ဟါ, ဟုတ်မနေရ, ပှၤဟံၣ်အိၣ်ခံဖျၢၣ်နၤ အိၣ်ပှၤဒၣ်, ဒီးဟံၣ်လၢခါနၤအံၤမၤန့ၢ်ဝဲ, ဘၣ်တနံၤန့ၣ် အဝဲသ့ၣ်တၢ်ကၢၣ်အသးဘၣ် တၢ်ဖံးတၢ်မၤတအိၣ်န့ၣ် အိၣ်နကွၢ် မၤဒၣ်က့ၤတန့ၢ်န့ၣ် မၤတကဲ, အဝဲဒၣ်န့ၣ်က့ၤကွၢ်ဒီး television ယံာ်ကွၢ်တကဲ, ဟးလၢတဝီဖျါ လဲၤထံၣ်အဒီးမုၢ်ပှၢ်ကံသးအသးအိၣ် 80, အိၣ်လၢအဟံၣ်ကးပြဲၣ်ဖိဒီးအဆီၣ်တဖျၢၣ်န့ၣ် အဟံၣ်ဒီးအိၣ်, မ့ၢ်တၢ်မၤတဟဲ အဖိအလံၤသ့ၣ်တဖၣ်အိၣ်, ဘၣ်အဖိအလံၤဒီးတဟဲထီၣ်အိၣ်နီတဂၤ, အဝဲလဲၤကွၢ်ဒီး လဲၤကွၢ် နၢ်ဟူအတၢ်ကလုၢ်, ဘံၣ်ဒိၣ်တခါလီၤဃံၤလီၤဃံၤဘၣ်လၢမုၢ်ပှၢ်ကံတဂၤအလိၤနၤဧၢ, မုၢ်ပှၢ်ကံအသးအိၣ် 80 ဘျဲၣ်လံ, အိၣ်လၢ ဘံၣ်ဒိၣ် အဝဲသ့ၣ်ဒီမါဆါလဲၤဝံၤထီၣ်န့ၢ်ဝဲ, ကွၢ်ဝဲ နဘၣ်မနုၤလဲၣ်, တၢ်ဘၣ်ဆါတစဲးဒီးလဲၤဆှၢဝဲလၢ ဆေးခန်း ဟဲက့ၤပာ်တ့ၢ်ဝဲ, ဒီး ကွၢ်ဝဲဒီး ကသံၣ်သရၣ်တဲဒၣ် ပှၤမုၢ်ပှၢ်ကံန့ၣ် သုဒိးမ့ၢ်တသ့ဘၣ်, သုကဘၣ်ဒိးအီၣ်ဒၣ်မ့ၢ်ချီလီၤ. အဖိအလံၤအိၣ်အါမးလီၤ, အဖိဒံတဟဲနီတဂၤဘၣ်. အိၣ်ဒၣ် အိမ်နီးချင်း အိၣ်ဒၣ်အဝဲသ့ၣ်ခံဂၤဒီး အဝဲသ့ၣ်ခံဂၤန့ၣ် ဂီၤခီလဲၤဒိးဝဲဆၣ်ပၠိတခွး, ဟါခီတခွး, လဲၤဒိးဝဲ 3 လါ တၢ်မုၢ်ပှၢ်ကံသံ တၢ်မုၢ်ပှၢ်ကံသံတဝီ အဖိအလံၤလၢဟဲနၤ, ဟဲတဝီဒီး တၢ်ဝဲပဟံၣ် တၢ်ဝဲပမိၢ်, ပှၤသးဟဲအမှံခွဲအီၤ လၢန့ၣ် အုပ်ချုပ်ရေးမှူး ဟဲစိာ်လီၤလံာ်တဘ့ၣ် တဲဒၣ်ဒ်အံၤ, အခဲအံၤန့ၣ် ဟံၣ်ဝဲန့ၣ် သုဟံးတန့ၢ်နီတဂၤဘၣ်. ဘၣ်မနုၤအဃိသတးလဲၣ်, မူပှၤကၠံန့ၣ် ကိးယၤဒီး မၢယကွဲးဃာ်စာချုပ် သေတမ်းစာ တဲဒၣ်, ကွဲးဃာ်လၢတံဆိပ်ခေါင်း လၢရှေ့နေ သေသေချာချာလီၤ. ဘၣ်မနုၤလဲၣ် ကွဲးဒ်လဲၣ် ဟီၣ်ခိၣ်ချၢန့ၣ် ယဖိယလံၤအိၣ်ဃုဂၤ ဘၣ်ဆၣ် အဝဲသ့ၣ်တဒိးယၤမ့ၤနီတဂၤဘၣ်. ယသးပှၢ်ခါ ယမၤတကဲမံတၢ်မၤတကဟုကယာ်ဘၣ်. ပှၤဟဲဟုကယာ်န့ၣ် လၢဟံၣ်ကပၤတၢ်ဒီမါဝၤ ဟဲဒိးယၤဆၣ်ဘျိ လဲၤဆှၢယၤဆ့ကၤ လၢတၢ်န့ၣ်အဃိသတး ယမံသံန့ၣ် ဟံၣ်ဝဲအံၤန့ၣ် ကဘၣ်ဟံးန့ၢ်ဝဲ ပှၤခံဂၤအံၤလီၤ. ပှၤလၢပှၤမၤတဘၣ်ပှၤဘၣ်ထံး အဝဲမၤန့ၢ်အါလီၤဟံၣ်တဖျၢၣ်. ယတဲအံၤ တၢ်မူပှၤယံန့ၣ် ယထံၣ်ကစီဒီး ယမ့ၢ်သ့ၣ်ညါဒ် ယကလဲၤဒိးဆၣ်ဘျိလဲၣ်. ယတလဲၤဒိးဆၣ်ဘျိနီတခွး, ဒိးလီၤဆၣ်ဘျိဖိမုၢ်အိၣ်တခွး ဟါတခွး 3 လါ နမၤန့ၢ်ဟံၣ်ဖးဒိၣ်တဖျၢၣ်. တၢ်ဆိၣ်ဂ့ၤဂၤဟဲသးဒ်န့ၣ်, လၢတၢ်န့ၣ်အဃိသတး ပတုၤလၢခဲအံၤန့ၣ် ကဲထီၣ်တၢ်မၤလိအဝဲသ့ၣ်န့ၣ်, ဘၣ်မနုၤလဲၣ်, အဲၣ်ဒိးအိၣ်ဒၣ်ဒ်သိးသိးလီၤ. အဝၤကလဲၤမၤတၢ်လၢမလ့ၡါန့ၣ်တန့ၢ်ဘၣ် ဟီၣ်ဒီနံၤလီၤ. ခဲပတုၤလၢခဲအဝၤမ့ၢ်ကဟဲဆူတီအူဆိ အဝဲန့ၣ် ဒီနၤန့ၣ်မံအတန့ၢ်ဧါဒီး cell phone အဲၣ်ဒိးအိၣ်ဒ်သိးသိးလီၤ. တဘျီဘျီဒီး ပထံၣ်ဘၣ်လၢတၢ်ဒုးနဲၣ်တၢ်အဲၣ်န့ၣ်မ့ၢ်တၢ်ဒ်သိးသိးလီၤ. ပှၤဟဲဆူကစၢ်ယွၤအအိၣ် မ့ၢ်ပအဲၣ်ကစၢ်ယွၤလီၤ. ပတဲဟါ ပအဲၣ်ကစၢ်ယွၤ ပကအဲၣ်ကစၢ်ယွၤ ဘၣ်ဆၣ်ပမံနၢ်ဟူ ဒီးလၢသီၣ် ပဟဲဆူကစၢ်ယွၤအအိၣ် ကစၢ်ယွၤအအိၣ် ပမံတဟဲအိၣ်ဒ်သိးသိးန့ၣ် အခီပညီန့ၣ် တမ့ၢ်ပအဲၣ်ကစၢ်ယွၤဘၣ်. တၢ်ဒုးနဲၣ်တၢ်အဲၣ်န့ၣ် မ့ၢ်ဝဲဒၣ်တၢ်အိၣ်ဒ်သိးသိးစ့ၢ်ကီးလီၤ. Quality time စ့ၢ်ကီးလီၤ. ဒီးအိၣ်ဒ်သၢမံၤတမံၤတဲဒၣ်, လၢသၢမံၤတမံၤန့ၣ်မ့ၢ်ဝဲဒၣ် act of service တဲဒၣ် မ့ၢ်ဝဲဒၣ် ပမၤစၢၤလီၤပသး, ပမၤစၢၤလီၤပသး. တၢ်လၢပမၤစၢၤလီၤပသးတခါန့ၣ်မ့ၢ်တၢ်အကါဒိၣ်လီၤ. တနီၤနီၤန့ၣ် ပထံၣ်ပှၤတဂၤန့ၣ် ဝံတၢ်, ဝံတၢ်ယီၢ်တၢ်, တၢ်တခါယကနၣ်, တၢ်အံၤပမ့ၢ်ဝံစၢၤအီၤဒ် မ့ၢ်လၢပအဲၣ်အဃိသတး ပဝံစၢၤအီၤလီၤ. ပှၤတနီၤနီၤဝံဒၣ်ပကွၢ်လၢ ဝံဒၣ်ဝဲ ကသံဒၣ်ဝဲ, အိၣ်ဒၣ်ဝဲ. တၢ်အဲၣ်မ့ၢ်ဝဲဒၣ်တၢ်မၤစၢၤလီၤသး, ပကဟုကယာ်လီၤအသး. ဘၣ်တဘျီန့ၣ် လၢအ့စ့းန့ၣ် မူပှၤကၠံအိၣ်တဂၤ, မူပှၤကၠံဒၣ်န့ၣ် အဝဲအိၣ်လၢအ့စ့းဘၣ်ဆၣ် လဲၤဆူမလ့ၡါဟဲက့ၤ, လဲၤဆူအဖိလံၤအိၣ်, လဲၤဟးဟဲက့ၤ. လၢတၢ်န့ၣ်အဃိသတး ပှၤမ့ၢ်သ့ၣ်ညါအဝဲလဲၤမလ့ၡါအံၤလီၤ, ပှၤဆှၢ ပှၤဟဲဟ့ၣ်အီၤလူၤကၠိၣ်, နၤအီၤနဟဲစိာ်လူၤကၠိၣ်တခါ, ယၤအီၤယဟဲစိာ်လူၤကၠိၣ်တခါ, လဲၤဆှၢန့ၢ်ပှၤ, အဝဲဘၣ်လဲၤပူလီၤပှၤတၢ်ဒီး ဘၣ်လဲၤစိာ်န့ၢ်ပှၤတၢ်, လၢအါနၢ်ပၢ်နၢ် တမ့ၢ်လၢအဲၣ်ဒိးလဲၤစိာ်, လဲၤစိာ်ဝဲတဘျီ, မ့ၢ်ဟဲက့ၤလၢန့ၣ် ပှၤဟ့ၣ်လီၤအလူၤကၠိၣ်န့ၣ်, အဝဲအတၢ်ဘူးအီၤဆံးဆံးလၢန့ၣ် ပှၤဟ့ၣ်လီၤလၢန့ၣ် အတၢ်ဘူးအတၢ်ဘူး, အဝဲဘၣ်ဟဲက့ၤညီဝဲတၢ်လီၤ, မံတုၤလၢကဘီယူၤဘျီန့ၣ် ဟးဒ်သိးကူၣ်လံလီၤ. အပျုၢ်အီၤတဘိးလၢအခိၣ်အီၤတဘိးလၢအစုအီၤဆံဘိ, ပှၤကွၢ်ဒီးပှၤနံၤဘၣ်, အဝဲအသးဒိၣ်လီၤဆံးတနံၤန့ၣ် ကွဲးဃာ်လံ, လူၤကၠိၣ်ပစ္စည်းလက်မခံဘၣ်, ကွဲးဃာ်လူၤကၠိၣ်ပစ္စည်းလက်မခံဘၣ်, တဲစးထီၣ်လၢမုၢ်တနံၤ ယတမၤစၢၤမံတၢ်မၤလၢၤဘၣ်ဒီး, ယတဟံးန့ၢ်ပှၤလူၤကၠိၣ်ပစ္စည်းနီတဘိဘၣ်. အဝဲကွဲးဝဲဘၣ်တဝံၤဒံးဘၣ်, ပှၤတဂၤဟဲယီၢ်လီၤသ့ၣ်တၢ်ဘိၣ်တဘိၣ် ဟဲလၢအဟံၣ်အီၤ တထံၣ်တကွၢ်ဝဲစဲမိၢ်ဘၣ်, ဟဲနုာ်လီၤတဲ, ဟဲမုၢ်ဂၤမုၢ်ဂၤ, ယတၢ်ကဟဲဟ့ၣ်နၤတၢ်ဘိၣ်တဘိၣ်, ဟဲတဂ့ၤ, ဟဲတဂ့ၤ, ယတဟံးန့ၢ်မံတၢ်မၤအတၢ်ဘိၣ်က့က့, တမ့ၢ်ဘၣ် အတၢ်တဲ တမ့ၢ်ဘၣ် ယတၢ်ကဟဲ ဟဲတဂ့ၤက့က့, အဝဲကးတံာ်ပဲတြီတဲ, ဟဲစးထီၣ်လၢမဆါအံၤတနံၤန့ၣ် ယတအါနၤမံတၢ်မၤလၢၤဘၣ်မနုၤလဲၣ်, လၢပှၤဃိန့ၣ် ယဒုက္ခအများကြီးလီၤ, ဟဲတဂ့ၤတဲဒၣ်, ဒီးပှၤန့ၣ် ဟဲတသ့ဒၣ်လၢ လၢအမဲာ်သးတမုာ်ဒီးဘၣ်က့ၤ, က့ၤန့ၣ်, လၢခံန့ၣ် အတၢ်ကွဲးန့ၢ်အီၤလံာ်, ယၤဘၣ်, ယသူၣ်အိၣ်သးအိၣ်နၤအဃိသတး ယအိၣ်လၢထံထၣ်သု ယဟဲစိာ် တဒီၣ်ဃ့လွံၢ်ပီၢ်လၢယတၢ်ကဟ့ၣ်ဒီးအီၤနၤ. အဝဲဖးဘၣ်လံာ်ဒီး အသးတမုာ်လၢၤနီတစဲး, တၢ်တဒီၣ်ဃ့လွံၢ်ပီၢ်တမ့ၢ်တၢ်အကါ, တသ့ၣ်ညါဝဲလၢ ပှၤကဟဲဟ့ၣ်အီၤ ဆိသးလၢပှၤကဟဲဟ့ၣ်အီၤလူၤကၠိၣ်အဃိသတး မၢဝဲဒၣ်တၢ်မီထူၣ်လီၤဝဲဒၣ်, တၢ်မၤစၢၤလီၤ. တဘျီဘျီဒီး ပဆိကမိၣ်လၢတၢ်မၤစၢၤန့ၣ် မ့ၢ်တၢ်ပတီၢ်မုၢ်လီၤ. ဘၣ်ဆၣ်မ့ၢ်တၢ်အဲၣ်, မ့ၢ်ဝဲဒၣ်တၢ်အဲၣ်အတၢ်ပနီၣ်အဃိသတးဒီး ပဘၣ်ပာ်သူၣ်ပာ်သး, တုၤလၢပအဲၣ်ပှၤ ပကမၤစၢၤပှၤ, မ့ၢ်အဝဲဂံၢ်စၢ်ဘါစၢ်ဧါ, မ့တမ့ၢ်, မ့ၢ်ဒ်လဲၣ်. ပထံၣ်ဘၣ်လီၤ, လၢပတၢ်သးဝံၣ်အပူၤဘၣ်ဆၣ်အိၣ်ဝဲ, ပဝဲဒၣ်သ့ၣ်တဖၣ်န့ၣ် ပမ့ၢ်ပှၤလၢအဂ့ၤကတၢၢ်တဒၣ်, မ့ၢ်စ့ၢ်ကီး ပှၤလၢအအဲၣ်ပှၤတမှံၤ ဒီးမၤစၢၤပှၤ, မၤစၢၤပှၤလီၤ. ဖဲအပူၤကွံာ်န့ၣ် ပလဲၤဘါယွၤလၢဟံၣ်တဖျၢၣ်, ပှၤအိၣ်လၢအညၣ်လၢန့ၣ် ဟဲဃ့ၢ်လီၤ, ဟဲဃ့ၢ်လီၤဒီး တနီၤနီၤဒီး အမဲာ်တမုာ်ဘၣ်နီၤ, ဟဲဒီး ဟးလၢဟံၣ်တဖျၢၣ်တဖျၢၣ် ပှၤကမၤစၢၤတအိၣ်ဘၣ်. လီၤလီၤဆီဆီ ပှၤခရံာ်ဖိတဟံၣ်န့ၣ် တူၢ်လိာ်အဝဲတၢ်အိၣ်, တူၢ်လိာ်အဝဲဒီး အဝဲဟဲအိၣ်ဒီးပှၤခရံာ်ဖိသ့ၣ်တဖၣ်န့ၣ်, ဒီးပှၤခရံာ်ဖိဒီးဘါယွၤတဘျီဒီး အဝဲန့ၣ်ဘၣ်ဆ့နီၤ, ယတဲ ဟဲဆူမဲာ်ညါဘၣ် ပကဘါယွၤ, မရှိခိုးဘူး, မရှိခိုးဘူး, ပတဲ ဟဲစ့ၢ်ကီး ဟဲဆူမဲာ်ညါ, ယကွဲအီၤဘၣ်ဆၣ် အဝဲတနာ် အဝဲအိၣ်တၢ်လီၢ်ခံ, ယကစၢ်ယွၤတပာ်အိၣ်, ယကဘါအဂီၢ်န့ၣ်, ယတဲနကစၢ်ယွၤအိၣ်ဖဲလဲၣ်, အိၣ်တ့ၢ်လၢအညၣ်, တၢ်ဟဲဃ့ၢ်အခါန့ၣ် တၢ်ကစၢ်ယွၤန့ၣ် တၢ်ဘၣ်ပာ်တ့ၢ်တၢ်တၢ်တယုၢ်, တၢ်ကစၢ်ယွၤန့ၣ် တၢ်ညါ 15 သညါ တၢ်ပှ့ၤဘၣ်ဆံးဘၣ် ယတဲဒီးနကစၢ်ယွၤတပာ်ဒီးနကဘါဒ်လဲၣ်. ယအဲၣ်ဒိးဘါယွၤဘၣ်ဆၣ် ယကဘါကစၢ်ယွၤတအိၣ်. ယတဲလီၤလံၤ ကဲမ့ၢ်တဲဒ်န့ၣ် ကြုံတဲ့ဘုရားပဲ ရှိခိုးလိုက်တော့, ဖဲနထံၣ်ဒီးဘၣ်စၢၤဘၣ်တီၤဘါစ့ၢ်ကီး, ဒီးအဝဲ ဘၣ်မၤဒ်န့ၣ်လီၤ, ဒီးဟဲထီၣ်လၢမဲာ်ညါဒီးဘါယွၤ မ့ၢ်လၢပှၤတဂၤအံၤအတၢ်မၤစၢၤအီၤနီၤ, အဲၣ်ဘၣ်ဝဲ, မ့တမ့ၢ်အပှၤကလုာ် မ့တမ့ၢ်အတၢ်ဘူၣ်တၢ်ဘါ မ့ၢ်တလီၤပလိာ်ဘၣ်ဆၣ် အဲၣ်ဘၣ်ဝဲဒီးကွၢ်ဝဲအတၢ်သးပှၢ်ဒီး ခိးကိးအိၣ်ဝဲလၢဟံၣ်, ကအိၣ်ဒၣ် 6 နွံဒီး 7 နွံလီၤ. မူဘၣ်ယၤတဲ စးထီၣ်လၢမုၢ်တနံၤ ယတဘါလၢယကစၢ်ယွၤဧၢ, ယကစၢ်ယွၤဟဲပိာ်အံၤဆံတသ့အဃိသတး ယကဘါဒၣ်နယွၤလီၤဒီး လီၤလီၤဆီဆီလီၤ ခဲလၢတၢ်ဒုးတၢ်ယၤအပူၤ လၢတၢ်ကီတၢ်ခဲအပူၤန့ၣ် အဝဲနာ်က့ မၤလိက့ၤလံာ်စီဆှံ ခဲပလဲၤဘါယွၤဘါယွၤဒီး တဲဒၣ်ခဲမုၢ်ဂၤကဒီး ယကဒုးဘျၢထံလီၤ. မ့ၢ်တၢ်ကစီၣ်လၢအမုာ်လီၤ. တၢ်မၤစၢၤ, ဘၣ်မၤစၢၤတၢ်, ဘၣ်မၤစၢၤတၢ် ပမၤစၢၤလီၤပသး, တၢ်အဲၣ်န့ၣ်မ့ၢ်တၢ်မၤစၢၤစ့ၢ်ကီးလီၤ. အခဲအံၤ တုၤလၢပအဲၣ်ပှၤတဂၤအံၤ မ့ၢ်အတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်, အတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်, အတၢ်လီၤတူာ်လီၤကာ်အိၣ်ဒ်လဲၣ်, ပကွၢ်ကပာ်ကွံာ်ဒီးပအဲၣ်အီၤ, မ့ၢ်ဝဲဒၣ်ပဒုးနဲၣ်တၢ်အဲၣ်သၢမံၤတမံၤလီၤ. လွံၢ်မံၤတမံၤဒ်မ့ၢ်ဝဲဒၣ် တၢ်ဟ့ၣ်ဒၣ်, တၢ်ဟ့ၣ်, တုၤလၢပအဲၣ်ပှၤပဟ့ၣ်ပှၤ, Valentine Day မ့ၢ်တုၤန့ၣ် ပဟ့ၣ်ပှၤ, ဘၣ်မနုၤလဲၣ်, ပအဲၣ်ဒိးလၢအဝဲသ့ၣ်ညါပအဲၣ်အီၤအဃိသတး, ပဟ့ၣ်အီၤ, မ့ၢ်တုၤလၢ Christmas ဆၢကတီၢ် ပဟ့ၣ်ဝဲဒၣ် တၢ်ဟ့ၣ်သ့ၣ်တဖၣ်, ပှၤလၢပအဲၣ်ဒုးပဟ့ၣ်န့ၣ်, ပှၤလၢပတအဲၣ်ဒုး တဟ့ၣ်ဘၣ်. ယဆိကမိၣ် တၢ်အိၣ်ဖှိၣ်ဖိသ့ၣ်တဖၣ် ဖိဒံဖိသၣ်တဖၣ် ကအဲၣ်အသရၣ် ဖးဒိၣ်ညါနီၤ, သုဟ့ၣ်ဘူးတၢ်အဲၣ်တၢ်ဟ့ၣ်တခါခါ, ပှၤလၢအဟ့ၣ်ဘူးတၢ်ဟ့ၣ်ဆူအတၢ်အိၣ်ဖှိၣ်သရၣ် တၢ်ယူးလီၤဆူအီၤ, ပှၤအဲၣ်တၢ်အါကံလီၤ. လၢတၢ်န့ၣ်ဝဲဒၣ် တၢ်အဲၣ်အပနီၣ်န့ၣ်မ့ၢ်တၢ်ဟ့ၣ်, ပအဲၣ်ဒိးဟ့ၣ်ပှၤမး, ပအဲၣ်ဒိးဟ့ၣ်ပှၤလီၤ. လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သးလီၤ. ယသးစၢ်ခါန့ၣ် မ့ၢ်က ယတဲပျးဒ် ယတၢ်ပိာ်မုၣ်န့ၣ် အခိၣ်ကျိ, အခိၣ်ကျိဒီး တုၤလၢယဃ့အဲၣ်အီၤန့ၣ် ပြိုင်ဘက်မရှိဘူး, မ့ၢ်တၢ်မၤတသဘောကျအိၣ် ယသဘောကျတဂၤစ့ၢ်, အဝဲန့ၣ်တၢ်နီၤ အဝဲကိးညါ ခံလါသၢလါမး အဝဲစံးဆၢယၤ တၢ်အဲၣ်ယၤစ့ၢ်ကီးလီၤ, ယသးခုလီၤ, ပခံဂၤပမ့ၢ်ဟးန့ၣ် သ့ၣ်လဲၣ်လီၤ, အဝဲအခိၣ်ကျိ ယဲယခိၣ်အဘံၣ်, ဟး, ဘၣ်ဆၣ်ပသးမံလီၤပသးလီၤ, အဝဲ လၢခံန့ၣ် ပတၢ်အိၣ်ဖှိၣ်ရၢနာ်က့သ့ၣ်ညါ, ပှၤခံဂၤန့ၣ်အဲၣ်လီၤသးလီၤ, ပှၤကွၢ်ဝဲမ့ၢ်တၢ်မၤတကးကွဲးဝဲ, ဘၣ်မနုၤလဲၣ် ယၤအီၤဒီးပှၤတသးလီၤ, အဝဲအီၤဒီးပှၤတသးလီၤ, ဆိဝဲဒၣ် ပဆိကမိၣ်လၢပဒုၣ်ပဒါတအိၣ်အ့စ့လီၤ. ဘၣ်တနံၤန့ၣ် အဝဲတဲဒၣ်, ဟါဒီး ပပာ်တၢ်အဲၣ်ဒိးကအိၣ်အံၤ 6 လါလံအဃိသတး ပကဆ့ထံၣ်လီၤပသးန့ၣ်, ပှၤကမၤ date ဝဲ ယသးကနီၣ်နီၤ, ယတသ့ၣ်ညါတၢ်ဒ်နသးဘၣ်, အဝဲသ့ၣ်ညါကွၢ်, အဝဲသ့ၣ်ညါဝဲဒၣ်, ခဲမနၤကန့ၣ်ဒီး 11 နၣ်ရံၣ်န့ၣ် ဟဲဆူတၢ်ဟံၣ်မးနီၤ, ဟါတဲပလဲၤနဟံၣ်န့ၣ် နထွံၣ်ယၤန့ၣ်လီၤပျံၤမးလီၤ, ယပျံၤနထွံၣ်ဟဲတဘူၣ်ဘၣ်, နီၢ်ကီၢ်မုၢ်နၤခီ 11 နၣ်ရံၣ်လီၤပျံၤစ့ၢ်, အဝဲတဲဟဲဒီး ပှၤတဲဒၣ် တၢ်လၢပှၤကဲထီၣ်တၢ်အဲၣ်တီန့ၣ် ပှၤဘၣ်ဆ့ထံၣ်လီၤပှၤသး, အဝဲသိၣ်လိယၤအဃိသတး ယနာ်ယကၠိသးလၢ မုၢ်နၤခီတၢ်ဆံးတူနၤ, ဒီးယတဲနမိၢ်နပၢ် မံလၢအံၤဒီးအဒွးတအိၣ်ဒီး နမ့ၢ်ဟဲန့ၣ် ဟဲလၢဃီတိၣ်နါန့ၣ် သးကခိးနၤဖဲန့ၣ်, တထံၣ်ဘူးနီတဘျီဒီး အခီၣ်ထံးတဘျီဒီး သူၣ်ပိၢ်သးဝးလၢ ယတဲဘၣ်ယသကိးဒီး ဟါ တၢ်ပိာ်မုၣ်အဝဲ ဆ့ထံၣ်ယၤနီၤ ပဘၣ်မၤလဲၣ်, အိၣ်ဘၣ်မၤ နမံလဲၤတုၤန့ၣ် နဘၣ်ဖီၣ်နမူအီၤလီၤ, အိၣ်ဒ်န့ၣ်ဟီ, မ့ၢ်တဲဒ်န့ၣ် ယနာ်ယကတဲာ်ကတီၤသးကကနးနး, ယမ့ၢ်ထံၣ်လီၤဝဲ ယကဖီၣ်နမူအီၤလီၤ, first kiss လီၤ, ယကနမူအခီၣ်ထံးတဘျီလီၤ, ယနာ် ယကတဲာ်ကတီၤသးကနး 11 နၣ်ရံၣ်ဒီးလဲၤတုၤ, အဝဲနာ်က့ဟဲခိးယၤကွၢ်, တၢ်ခံးကွၢ်, ထံၣ်လီၤသးမ့ၢ်အခိၣ်ဖဲလဲၣ်အခိၣ်ဖဲလဲၣ်တသ့ၣ်ညါ, နကွၢ်နထံၣ်အကဒုဒုကယီၤယီၤ မ့ၣ်အူအီၤဒီးနအိးထီၣ်တဘူၣ်ဘၣ်အီၤ, နဘၣ်ကွၢ်လၢအဝဲဒၣ် နဟဲတုၤယၤ, ယဟဲတုၤ, အိၣ်နမ့ၢ်ဟဲတုၤအအံၤဒီး, ဟ့ၣ်လိာ်ယၤဖိကိတခါဒီး, ဖိဃာ်ဒီးကလီၤတဲာ်, နဖိဃာ်ဝဲဒီးမဲာ်ယၤယ program မၤတဘၣ်လၢၤ နဘၣ်လဲၤဖီၣ်ဃာ်ဒၣ် ပှၤဖီကိဒီး နကလဲၤဖီၣ်နစုတချုး, နကလဲၤဆူမဲာ်ညါ နကနၢမူဖးအံၤ လၢတၢ်ခၢၣ်သးအိၣ်သ့ၣ် ဖီတခါန့ၣ် ဖီတၢ်ဆူၣ်လီၤ အိၣ်ဒီးအဆူၣ်လီၤန့ၣ် အိၣ်ဒီးအဖီ, ယတဲတၢ်ဝဲမနုၤလဲၣ်, အံၤ က့စီၣ်တၢ်ဝဲအံၤဒီး, ယကိးထံၣ်နၤတဟါညါအံၤန့ၣ် ယဘၣ်လၢပှၤကသ့ၣ်ညါ က့စီၣ်တၢ်ဝဲအံၤဒီး မ့ၢ်တုၤလၢနဟံၣ်န့ၣ်ဒီး အဝဲန့ၣ် နဘၣ်ပြုစုအီၤ မုၢ်မုၢ်နီၢ်နီၢ် ဒ်သိးအဝဲမံဖီထီၣ်ခဲန့ၣ်န့ၣ် ပကမၤဘိၣ်က့ဒီး, ယတဲဘိၣ်က့န့ၣ်မနုၤလဲၣ်, အိၣ်ပှၤဖျီဝါသးခါ ပှၤကစီၣ်ဖီဝီၤ လၢတၢ်န့ၣ်အဃိသတးဒီး နအီပီဒီး တဲယၤဒ်တၢ်ခိၣ်ကျိန့ၣ်, တဲယၤဒ်န့ၣ်န့ၣ်, ဒီးအဝဲဒီး ယဟဲက့ၤစိာ် ယတမၤဘၣ်တၢ်နီတမံၤ, ဒ်သိးယတံၤသကိးဒီးတဲသကိး နကဘၣ်ဖီၣ်ဃုအီၤ, နစုအီၤတချုး နဘၣ်ဖီၣ်ဃာ်, ဖီကိဒီး နပာ်လီၤတကးဝဲ ကသ့ၣ်ဖးဒီးစိာ်ဃာ်ဒီး နဘၣ်စိာ်ဃာ်, လၢကနကလဲၤနၢမူအီၤဒီး အိၣ်ပသ့ၣ်ဖိတၢ်ဆူၣ်တခါ ကူၣ်ကါ, ယမၤတဘၣ် လီၢ်ခံတဘျီမး ယဟဲက့ၤစိာ်, ယဟဲက့ၤစိာ်ဒီး ယဟဲက့ၤစိာ်တုၤလၢဟံၣ်, ယမိၢ်တၢ်တမံဘၣ်, ကိးမုၢ်နၤမံ တၢ်တနၤတမံ, ယဟဲက့ၤထီၣ်ထံၣ်ယၤဖုးဘၣ်သးလဲၣ်, နဟဲက့ၤဖဲလဲၣ်, အိ ယဟဲက့ၤလၢယသကိးဟံၣ်, ဒီးထံၣ်ယဲယဲစိာ်ဖိကိ, တၢ်တခါမနုၤလဲၣ်, ဖိကိ, နဟဲဃုာ်လၢမတၤဟံၣ်လဲၣ်ဒီး, အိ အဝဲဆိကမိၣ်လၢယဟဲဃုာ်လၢပှၤဟံၣ်, ယတဃုာ်ဝဲတၢ်ဘၣ် ယတဲ, မ့ၢ်တၢ်ဟ့ၣ်လီၤနၤလဲၣ်, အဝဲဟးသံကွၢ် ပကတဲအီၤတၢ်ဖးတၢ် အိၣ်အတံၤသကိးတဂၤဟ့ၣ်ယၤလီၤ တမ့ၢ်ဘၣ် ကမ့ၢ်ယၤနဟဲက့ၤဃုာ်လၢပှၤဟံၣ်တဆံးဆံးလီၤ. ခဲပလံးမ့ၢ်ဟဲဖီၣ်ယၤန့ၣ် ဒုက္ခကများလီၤ. လၢဟဲက့ၤစိာ်လၢယဟံၣ်ဖီခိၣ်တဂ့ၤ, ယကကဲထီၣ်သုးခိၣ်လဲၤခါ, က့ၤပာ်လၢတၢ်ဖီလာ်ဒီး, ယတဲပာ်လီၤတသ့ဘၣ်. ယဟဲက့ၤစိာ်တန့ၢ်ဘၣ်, ယမိၢ်တဲ, နမ့ၢ်ဟဲစိာ်တၢ်ဝဲန့ၣ် ဟဲထီၣ်လၢယဟံၣ်ပူၤတဂ့ၤ. အိ တၢ်ကီ, ယဘၣ်လဲၤပာ်တၢ်ဖီခိၣ်ဒီး ယဘၣ်က့ၤထီၣ်တၢ်ဖီခိၣ်မး, ယမိၢ်တူၢ်လိာ်ယၤဒီး ပမံညါ, မုၢ်ဝါထီၣ် ယသ့ၣ်နီၣ်လံ, ယကဘၣ်လဲၤလူထံနီၤ, ဖီတခါအံၤ နဘၣ်လူထံ နဘၣ်ဒိးမံၤအိၣ်စၢ်တၢ်, တၢ်ခိၣ်ကျိလၢအဝဲတဲဃာ်ယၤ, လၢတၢ်န့ၣ်အဃိသတးဒီး ယလဲၤတဘျီဒီး ယသးကလူထံအီၤ ယကွၢ်အီၤ မ့ၢ်တလဲၤအီၣ်လၢဟီလံ, မ့ၢ်တလဲၤတဒုန့ၣ်မ့ၢ်ဟဲဖဲလဲၣ်ဘၣ် အီၣ်တၢ်ဝဲလၢာ်ခဲလၢာ်ဒီး အိၣ်တ့ၢ်ယၤထဲ ပကတဲလဲၣ် အခိၣ်ထၢၣ်ဖိတခါ, ဟါ, တၢ်ကိးဟံးတၢ်တခါ, နဟးကွၢ်, နတထံၣ်လၢ အိၣ်ဒၣ် မ့ၢ်တလဲၤဂံၢ်ဘျဲၣ်ဃာ်ဒီး ဖီအထူၣ်အီၤ, တၢ်ကိးလံနီၤ, စးထီၣ်ဖဲန့ၣ် ယပျံၤတၢ်တဂၤန့ၣ်လံ. လၢညါနမံလၢဘါယွၤနကွၢ်ဂ့ၤ, နသးခု, အခဲယကထံၣ်အီၤယပျံၤအီၤ, အဝဲကသံကွၢ်ယၤလီၤ, ယသ့ၣ်ညါ မ့ၢ်သံကွၢ်ယကဘၣ်တဲဒ်လဲၣ်, ဝဲပသဝီန့ၣ် ဖဲန့ၣ်အခါန့ၣ် ဖီတၢ်ဆူၣ်တအိၣ်ဘၣ်ဝဲ, နကဟးဃုအီၣ်ကီကီခဲ နကအစါထူအီၤတညီ, ဝဲတၢ်ကိးဘၣ်ယၤအံၤ အဝဲမ့ၢ်ထံၣ်ယၤ ကိးယၤ, ယတလဲၤဧၢ, ယပျံၤအီၤ ဘၣ်ယကသံကွၢ် မၤတဘျီ ကိးယၤ, လၢခံယဂ့ၢ်လိာ်တန့ၢ်, အဝဲဟဲတဲယၤန့ၣ် လၢပှၤ ဘၣ်လၢပှၤကနၣ်ဧၢ, ယဖီမၤသးဒ်လဲၣ်, ဖီထီၣ်ဧါ, ဟီဖီထီၣ်, ယလီတၢ်လၢတၢ်ဘါကၠိ, မ့ၢ်တလီဒီး ဖီထီၣ်, ဖီလီၤပှဲၤဖီလီၤ သၢဖီ, တအိၣ်နီတဖီနီၤ, ဒီးယဘၣ်လီတၢ်လီၤ, အဝဲအသးခုလီၤ, နၤဒ်ယၤခီမငါ ပကဖျီပသး ပမ့ၢ်ဖျီပသးမ့ၢ် ယကမၤဘိၣ်က့ၤနီၤဒီး, အံၤ နကမၤဘၣ်ဘိၣ်က့ၤကသီဒီး, ဘိၣ်က့ၤ, တၢ်ကိးအံၤ မၤဒီးတနွံ လဲၤဘါယွၤ, အဝဲထံၣ်ယၤဒီးသံကွၢ်လီၤ ယဖီမၤသးလဲၣ်, ဖီထီၣ်, ပှဲၤဖီလဲၣ်, လွံၢ်ဖီ, ဟါ, နဖျဲးအီၤလဲၣ်, နမၤဒ်န့ၣ်အဃိသတးမ့ၢ်, ခဲကနံၣ် ဘိၣ်က့ၤန့ၣ်ဝဲ ပကမၤလၢအဖီ 21 ဖီလဲၣ်, OK OK, ယဘၣ်လီတၢ်လၢ တၢ်ဘါကၠိခံဘျီအံၤ, မၤလၢတနွံ ယဘၣ်လီတၢ်မၤမၤလီၤ, ယံာ်လီၤ ယသးဟ့လီၤ ယသး ယကွၢ်မဲာ်အီၤတဘူၣ်လၢၤ, တၢ်အဲၣ်တၢ်ကွံလၢသ့အိၣ်လၢၤ, ဝဲလီၢ်ခံန့ၣ် ပှၤလၢအတနာ်လၢၤလဲၤတဲ ဟ့ နဖီန့ၣ်တအိၣ်လၢၤဘၣ် လၢနက့ၤစိာ်ဝဲအနါန့ၣ် နီၢ်မဲာ်တဲလဲၤအီၣ်လၢၤအံၤဒီး အဝဲသးဒိၣ်, ကွဲးန့ၢ်ယၤလံာ်တဘ့ၣ်, နၤန့ၣ်ဒီး နတပာ်လုၢ်ပာ်ပှ့ၤဝဲဒၣ် ယတၢ်ဟ့ၣ်ဘၣ်နီၤ, ယအဲၣ်နၤအဃိသတးယဟ့ၣ်, ယဆိကမိၣ်လၢခါဆူညါနီၤ ပတၢ်အိၣ်မူဒီးပမ့ၢ်ဖျီပသးခဲကနံၣ် ယကမၤဝဲဒၣ် ဘိၣ်က့ၤ ဘၣ်ဆၣ်ခဲအံၤန့ၣ် အိၣ်တ့ၢ်ဒၣ်အခိၣ်ဆၢဧါ, မ့ၢ်အိၣ်တ့ၢ်ဒ်န့ၣ် နၤနာ်က့ နၤဒီးယၤန့ၣ် ပကလါခွဲလီၤ. အဝဲကွဲးယၤလံ ယသးခုဧါ တသးခုဧါတဲတဘၣ်, နီၢ်နီၢ်ခါဒ် ပအဲၣ်အီၤအဃိသတးဒီး ပလီၤကီအီၤစရီ, ဘၣ်ဆၣ်ပဘၣ်ပျံၤတၢ်, ဒီးဒီးဆှါအဃိသတးဒီး ခဲအံၤယကဲထီၣ်လူၤလၢ်အံၤ ယမၤန့ၢ်လူၤလၢ်အံၤ ယသးခုတဝး, ယသးတမုာ်တဝးလီၤ. ဘၣ်ဆၣ်ဒီး ယသ့ၣ်ညါဘၣ်တၢ်မၤလိ တၢ်လၢတၢ်ဟ့ၣ်န့ၣ် ပဘၣ်အိၣ်ဒီး ပာ်လုၢ်ပာ်ပှ့ၤအီၤ, ပမ့ၢ်တပာ်လုၢ်ပာ်ပှ့ၤအီၤန့ၣ် တၢ်ဟ့ၣ်ဘၣ်ဆၣ်ကဲထီၣ်တၢ်ခီလီၤလီၤ. တနံၤညါအံၤ ပတဲလၢကစၢ်ယွၤအဲၣ်ပှၤလီၤ. ကစၢ်ယွၤတအဲၣ်ပှၤ ကစၢ်ယွၤအဲၣ်ပှၤတအဲၣ်ပှၤ, အဲၣ်ပှၤ, ကစၢ်ယွၤအဲၣ်ပှၤအဃိသတးဟ့ၣ်ပှၤတၢ်အကလုာ်ကလုာ်လီၤ. ကစၢ်ယွၤအဲၣ်ပှၤအဃိသတး ပှၤတနီၤနီၤန့ၣ် ပှၤဟ့ၣ်အီၤမနုၤလဲၣ်. ပှၤဟ့ၣ်အီၤလၢ ကစၢ်ယွၤဟ့ၣ်အီၤလၢအကလုာ်လၢအမုာ်, တနီၤနီၤ ကစၢ်ယွၤဟ့ၣ်အီၤလၢတၢ်ကူၣ်ဘၣ်ကူၣ်သ့, တနီၤနီၤကစၢ်ယွၤဟ့ၣ်အီၤလၢအက့ၢ်အဂီၤဃံဃံလၤလၤ, ကစၢ်ယွၤဟ့ၣ်ပှၤတၢ်အကလုာ်ကလုာ်လီၤ. ဘၣ်ဆၣ်ဝဲအံၤန့ၣ် ပကက့ၤဟ့ၣ်အီၤန့ၣ်အိၣ်မနုၤလဲၣ်. ပတက့ၤဟ့ၣ်အီၤဘၣ်, ပတၢ်လၢ်မ့ၢ်အိၣ်ဘၣ်ဆၣ် တနီၤနီၤဒီးပခူၣ်လီၤဘးလီၤအိၣ်. အခီပညီန့ၣ် ပမ့ၢ်တဲလၢပအဲၣ်ကစၢ်ယွၤန့ၣ် ပကဘၣ်အိၣ်ဒီးတၢ်ဟ့ၣ်စ့ၢ်ကီးလီၤ. ဒ်သိးမုၢ်အိၣ်ဘှံးနံၤန့ၣ် ပမ့ၢ်ဟဲတုၤတဘျီဒီး ပကတနုာ်တၢ်မၤဘူၣ်. အဝဲန့ၣ်န့ၣ် လံာ်စီဆှံတဲဝဲဒၣ်လၢ တၢ်ဝဲန့ၣ်တၢ်ဟ့ၣ်အဝဲန့ၣ်မ့ၢ်ဒၣ် offering မ့ၢ်ဒၣ်ပဟ့ၣ်ဒၣ်ကစၢ်ယွၤလၢပအဲၣ်အီၤအဃိသတးဒီးပဟ့ၣ်အီၤ. တမ့ၢ်လၢပကက့ၤမၤန့ၢ်တၢ်နီတမံၤဘၣ်. တၢ်ဟ့ၣ်အိၣ်ဝဲအကလုာ်ကလုာ်လီၤ. တၢ်ဟ့ၣ်တနီၤနီၤန့ၣ် ပှၤတဲဒၣ်ဒ်သိးတၢ်သးဆိ ပက့ၤမၤန့ၢ်က့ၤလီၤ. ကစၢ်ယွၤက့ၤဆိၣ်ဂ့ၤက့ၤပှၤလီၤ. တၢ်စံးဆၢပူတပူ ပက့ၤမၤန့ၢ်လီၤ. ကစၢ်ယွၤက့ၤဟ့ၣ်ပှၤလီၤ. ပမၤစၢၤပှၤဘၣ်ကီဘၣ်ခဲဖိလီၤ. အဝဲန့ၣ်မ့ၢ်ဒၣ် ကစၢ်ယွၤကက့ၤဟ့ၣ်က့ၤပှၤ. ပတဲဒ်န့ၣ် ဒီးတနီၤနီၤပတဲဒၣ်လၢ မျိုးစေ့အလှူ ဒ်သိးသရၣ်သမါသ့ၣ်တဖၣ် ပဟ့ၣ်အီၤလီၤ. ပဟ့ၣ်မၤဘူၣ်အီၤ အဝဲန့ၣ်ပကက့ၤမၤန့ၢ်လီၤ. တၢ်ဘၣ်ဆၣ်မ့မ့ၢ်လၢမုၢ်အိၣ်ဘှံးနံၤအတၢ်ဟ့ၣ်ဒုးပမၤတန့ၢ်လၢၤဘၣ်. ပတမၤန့ၢ်ဘၣ်. ဘၣ်မနုၤလဲၣ် တၢ်ဝဲန့ၣ်ပဟ့ၣ်ကစၢ်ယွၤအဃိသတးဒီး ကစၢ်ယွၤဟ့ၣ်န့ၢ်လီၤ. ကစၢ်ယွၤစူးကါလၢအဝဲဘီမုၢ်အဂီၢ်. အဝဲတခါန့ၣ် မ့ၢ်ဒၣ်တၢ်ဒုးနဲၣ်တၢ်အဲၣ်လီၤ. ပအဲၣ်ကစၢ်ယွၤဆံးအါလဲၣ်. ပတဲဒၣ်ဒ်န့ၣ်လီၤ. ပအဲၣ်ကစၢ်ယွၤဆံးအါလဲၣ်ဒီး ပဟ့ၣ်အီၤလီၤ. လၢတၢ်အဃိသတးပာ်သူၣ်ပာ်သးလီၤ. တဘျီဘျီဒီး ဝဲပဖိသၣ်ခါန့ၣ် ပှၤတဲပှၤလၢ တၢ်လၢကစၢ်ယွၤန့ၣ်မ့ၢ်ဝဲဒၣ် Holy God ယွၤလၢအစီဆှံ အဃိသတးအဝဲအဲၣ်ဒၣ် တၢ်အစီဆှံ တၢ်အသန့်သန့်ရှင်းရှင်းလီၤ. အဃိသတး ပမ့ၢ်မၤန့ၣ် စ့လၢ အသီဖိရၢန့ၣ် ပပာ်ဃာ်ဒ်သိးပကဟ့ၣ်တၢ်မၤဘူၣ်, ဘၣ်ဆၣ်အါတက့ၢ် ပပာ်ဘၣ်လၢ 100 တၢ် 50 တၢ်လၢန့ၣ် အသီဖိစ့ၢ် ပတဲန့ၣ်တၢ်မၤဘူၣ်, မ့မ့ၢ် 1000 တၢ် 5000 တၢ်လၢန့ၣ် ဘၣ်အၢဘၣ်သီကစၢ်ယွၤတကး ပတဟ့ၣ်, ပဆိကမိၣ်တၢ်ဒ်န့ၣ် လၢတၢ်န့ၣ်အဃိသတးဒီး ပဘၣ်ပာ်သူၣ်ပာ်သး တၢ်လၢတၢ်ဟ့ၣ်န့ၣ် မ့ၢ်ဝဲဒၣ် တၢ်ပနီၣ်တခါလၢတၢ်အဲၣ် မ့မ့ၢ်ဒီး ယဲၢ်မံၤတမံၤ, ယဲၢ်မံၤတမံၤအံၤန့ၣ် မ့ၢ်ဝဲဒၣ် physical touch, ပထံၣ်လီၤပသးဒီးပအိၣ်ဒီး တၢ်ဘၣ်ဒိဘၣ်ထံးပနီၢ်ခိနီၢ်ခီသ့ၣ်တဖၣ်, ပဖီၣ်လိာ်ပသး, ပှၤတဂၤဒီးတဂၤမ့ၢ်ထံၣ်လိာ်သး ဖီၣ်ဃုလိာ်အသး, အခီပညီ အဝဲတဲဒၣ်လၢ မ့ၢ်လၢပအဲၣ်အီၤအဃိသတး, ပမ့ၢ်တအဲၣ်အီၤန့ၣ် ပဖီၣ်တကဲ, ပဖီၣ်ဃုလိာ်ပသးတကဲ, ပနၢမူလိာ်ပသးတကဲ physical touch, ပှၤတနီၤနီၤ မ့ၢ်ဒုးနဲၣ်ဘၣ်ဝဲဒ်န့ၣ်န့ၣ် အဝဲသ့ၣ်အိၣ်ဒီးတၢ်သးမံ, အိၣ်ဒီးတၢ်သးမံ မ့ၢ်တၢ်ကါဒိၣ်တခါစ့ၢ်ကီးလီၤ. မ့ၢ်ဝဲဒၣ် တၢ်ပနီၣ်တခါလၢတၢ်အဲၣ်တၢ်ကွံ, ဘၣ်တဘျီန့ၣ် ယလဲၤဆူကီၢ်အံၣ်စရ့လး, ပလဲၤဒီး ယမါနာ်က့လဲၤပိာ်ပခံ ပလဲၤခံဂၤ, ပလဲၤဟးတတီၤတတီၤဟးကွၢ်, ဖဲန့ၣ်အခါန့ၣ် လၢတၢ်တမုၢ်လၢ်အပူၤန့ၣ် telephone ဟဲ, ဒီးယကနၣ် ခဲအံၤနဟဲတုၤလၢကီၢ်အံၣ်စရ့လး ပှၤသံကွၢ်ယၤ, အ့ ယဟဲတုၤ နမ့ၢ်မတၤလဲၣ်, အိ လၢညါပမၤလိတၢ်လၢ ဝ့ၢ်တကူၣ်ဖၠၣ်စိမိအခါန့ၣ် ပထီၣ် master degree အခါန့ၣ်, ယၤန့ၣ် ယမ့ၢ်ဒၣ် Joseph လီၤ. Joseph ယဘၣ်ဆိကမိၣ်က့ၤ လၢခံမးယသ့ၣ်နီၣ်က့ၤ အဝဲမ့ၢ်ဝဲဒၣ် သံအမတ်အဖိခွါဒီး အဝဲဖဲန့ၣ်အခါဘၣ်ဆၣ် အဝဲဟဲမၤလိတၢ်လၢဝ့ၢ်တကူၣ်ဖၠၣ်စိမိဒီးပှၤ classmate လီၤ. ယသးခုအီၤ လၢကီၢ်အံၣ်စရ့လး ယသ့ၣ်ညါပှၤအိၣ်တဂၤမး ယသးပနီၣ်ယသး အဝဲတဲ ယဲနာ်က့ ယတထံၣ်ဘၣ်နၤယံာ်အဃိသတးဒီး အခဲအံၤ နမ့ၢ်ဟဲတုၤလၢဝ့ၢ်ယရူၤၡလ့ၣ်ဒီး ဟဲဟးလၢယဟံၣ်လီၤ, ယကွဲနၤလီၤ. နဟဲပှဲၤဂၤလဲၣ်, ယဟဲဒီးယမါလီၤ ယတဲအီၤ. ဒီးနဲအီၤနဟဲနအိၣ်ဖဲလဲၣ်, တၢ်အိၣ်လၢဝ့ၢ်ယရူၤၡလ့ၣ်လီၤ. ဒီးနမါအီၤလဲၣ်, ယမါသံတဒၣ်, အိ နမါသံယၤ. ဒီးမ့ၢ်တဲပကဟဲဟး, ကအိၣ်တသီခံသီဒီး အဝဲဟ့ၣ်ပှၤ appointment ဒီးပလဲၤ, ပလဲၤဟးလၢအဟံၣ်, တုၤလၢယလဲၤတဘျီဒီး အဝဲထံၣ်ယၤဘျီဒီး လၢတၢ်သူၣ်ခုသးခု အဲၣ်တဘျီဖီၣ်ဃုပသ့ၣ်ယၤ, ပှၤတဂၤအံၤန့ၣ် နၢသံကွၢ်, အဝဲဖီၣ်ယၤတဘျီဒီး ယသးတမုာ်လၢၤ, အနီၢ်ဆူၣ်အီၤဖးထီအံၤလီၤ, အခးဆူၣ်အီၤဒီးဖးထီအံၤလီၤ, အဝဲတလူၤဃာ်နီတခါ, ဖီၣ်ဒီးနၢမူပသ့ၣ်ယၤတဘီ, အါယၤပါယၤတဘီဒီး မၤတဘၣ်နီတဘၣ်ခီၣ်လၢတၢ်အဝဲအဲၣ်နၤ, မၤဒီးတဘီ, မၤဒီးတဘီဒီး မၤဝဲယဲၢ်ဘီ, အဝဲသ့ၣ်အလုၢ်အလၢ်န့ၣ် မ့မ့ၢ်ယဲၢ်ဘီမးပှဲၤနီၣ်ဘီ, နၢမူယၤအါယၤပါယၤ, ဟ့ၣ် တဟါယဘၣ်ကိးဝံဒၣ်, ဝံဒၣ်အဝဲတဲ ကဲ, your turn, နလဲၤလီၤ, အိ ယလဲၤ, ယဘၣ်စံးနၢမူနၤ, ယဘၣ်စံးနၢမူ, ဘၣ်ဆၣ်ယတသါအိၣ်, နၢမူဒ်အိၣ်ယနါစ့ဘၣ်လၢအဘီၣ်ပာ်လီၤ, ဘၣ်မနုၤ ယတအဲၣ်အိၣ်နၤ, တၢ်နၢသံပအဲၣ်တကဲ, အဝဲဒ်အဲၣ်ယၤမုၢ်မုၢ်နီၢ်နီၢ် ဘၣ်ဆၣ်ယခံစားဘၣ်လၢပှၤတဂၤအံၤအဲၣ်ယၤလီၤ. ဖီၣ်ဃုာ်ယၤ, နၢမူယၤလီၤ. တဘျီဒီးယဆ့ၣ်နီၤ, ဒီးဖဲန့ၣ်အခါယမါဟဲထီၣ် အဝဲတဲမ့ၢ်တၢ်လဲၣ်, ယမါလီၤ, ယတဲ အိ I love you, အဝဲပဖီၣ်ယမါ, တၢ်မူဘၣ်ယဖုးဘၣ်တၢ်, တထံၣ်ဖုဘၣ်ပှၤဖီၣ်နီတဘျီ အခဲမးတၢ် ပှၤယူဒၤရၤဖးဒိၣ်အတၢ်ဖီၣ်, အဝဲတဲယဘၣ်မၤဒ်လဲၣ်, ယတဲမၤတဘၣ်ဧိၤ, အဝဲ တဘျီဒီး Joseph အတၢ်နၢမူအီၤ ယဲၢ်ဘီ, အဝဲန့ၣ်ယဘၣ်ကိးဝံၤအသးလီၤ. ဒီးမ့ၢ်ဝဲ Joseph တဲ your turn, အဝဲတဲဒ်လဲၣ်, ဘၣ်မၤလဲၣ်, စံးနၢမူစ့ၢ်ကီး, အဝဲန့ၣ်ဘၣ်စံးနၢမူ Joseph, နၢမူဝဲဝံၤ ပဆ့ၣ်နီၤဆံး, ပသးတလၢသး, ဘၣ်ဆၣ်ပသ့ၣ်ညါဘၣ်လၢ အဝဲဒ်အဲၣ်ပှၤဒီးဖီၣ်ဃုာ်ဝဲကကနးနးလီၤ. ဒီးဝဲန့ၣ်ပဖီၣ်နၢမူ, ဘၣ်မနုၤလဲၣ်, ပဒုးနဲၣ်တၢ်အဲၣ်လီၤ. အဝဲသ့ၣ်တဲဝဲဒၣ်တၢ်ဝဲတၢ်ဒုးနဲၣ်တၢ်အဲၣ် တယံာ်ဘၣ်ဒီး ပိာ်မုၣ်ဖိတဂၤဟဲ, ဟဲတဘျီဒီး ပှၤမုၣ်ကနီၤအယွဲၢ်လီၤ ဟဲအီၤပာ်လီၤဝဲဒၣ် တၢ်အီၣ်တၢ်အီသ့ၣ်တဖၣ်. ယတဲ Joseph တၢ်ဝဲမ့ၢ်တၢ်လဲၣ် နဖိမုၣ်ဧါ, ယတဲ, တမ့ၢ်ဘၣ်တဲဒၣ်, ယဟံးန့ၢ်ယမါလီၢ်ခံတဂၤဘၣ်, ယမါလီၤ, ဟါ, ယသးခု, အခဲအံၤဘၣ်ယဲၢ်လှဲလီၤ. ယတဲ, ကဲ, ယဲနာ်က့ I love you လီၤ, ယသးကလဲၤဖီၣ်တဘျီဒီး အဝဲဟဲလၢတၢ်ကါ မၤတဂ့ၤတဒၣ်, ဟ့, ယတဲဘၣ်မနုၤလဲၣ်, ဝဲပတၢ်သိၣ်တၢ်သီအိၣ်တဒၣ် ပှၤယူဒၤဖိန့ၣ် နၢမူပှၤတခီဘီမုၢ်အမါသ့, ဘၣ်ဆၣ်ပှၤတခီဘီမုၢ်န့ၣ် ဟဲနၢမူပမါတသ့အိၣ်, ဟဲ ပမါကအီၤနၢမူဝဲကကနးနး အဝဲကအီၤပမါတန့ၢ်, တၢ်တခါတၢ်လီၤလးနီၤ, တယတဲမ့ၢ်တၢ်တဲလဲၣ်, အိၣ်ဝဲပတၢ်လၢပတၢ်သိၣ်တၢ်သီန့ၣ်အိၣ်တဒၣ် လၢအဆ့ကၤအူပဒ့ၣ်နာ်က့အိၣ်အီၤလီၤ, အဆ့ကၤအူပဒ့ၣ်တခါ တမံၤအီၤလီၤ. ဘၣ်ဆၣ် ပသ့ၣ်ညါဘၣ်လၢအဝဲသ့ၣ်န့ၣ် အိၣ်ဒီးတၢ်ဖီၣ်ဃုာ်ဖီၣ်ဃာ်လိာ်သး နၢမူလိာ်သး ဘၣ်မနုၤလဲၣ် အဝဲဒုးနဲၣ်တၢ်အဲၣ်, လၢတၢ်န့ၣ်အဃိသတးဒီး တနံၤညါန့ၣ် ဝဲပဒုးနဲၣ်ပတၢ်အဲၣ်ဒ်လဲၣ်, ပဒုးနဲၣ်တၢ်အဲၣ်လဲၣ်, အိၣ်ဝဲယဲၢ်မံၤလီၤ. အခီၣ်ထံးတမံၤလၢတၢ်ကတိၤ, တနံၤညါပှၤလၢပအဲၣ်အီၤ ပတဲအီၤ ယအဲၣ်နၤလီၤ, နဒိၣ်တၢ်ဂ့ၤလီၤ, နကလုာ်မုာ်လီၤ, ပတဲဒ်န့ၣ်ဧါ, ပတဲဒ်န့ၣ်ဧါ. မ့တမ့ၢ်ဒီး ခံမံၤတမံၤန့ၣ် ပကတဲဒ်လဲၣ်, ပကအိၣ်ဒီး တဃဲၤတဃဲၤဒီးအီၤလီၤ, ပတဟးဖးဒီးအီၤဘၣ်, ဖဲအဝဲအိၣ်ပကအိၣ်, ဖဲအလဲၤတၢ်ပကလဲၤ, အဝဲန့ၣ်မ့ၢ်ဝဲဒၣ် ခံမံၤတမံၤလၢ တၢ်ဒုးနဲၣ်တၢ်အဲၣ်, မ့မ့ၢ်တၢ်ဒုးနဲၣ်တၢ်အဲၣ်သၢမံၤတမံၤန့ၣ် ပမၤစၢၤလိာ်ပသး, ပမၤစၢၤလိာ်ပသးလီၤ. နမၤစၢၤယၤ, ယၤယမၤစၢၤနၤ ဒ်န့ၣ်, မ့မ့ၢ်လွံၢ်မံၤတမံၤလၢတၢ်ဟ့ၣ်, တၢ်ဟ့ၣ် ပဟ့ၣ်ပှၤ, တၢ်မ့ၢ်ဝဲတၢ်အဲၣ်တၢ်ဟ့ၣ်လီၤ. ပဟ့ၣ်လီၤပသးတဂၤဒီးတဂၤတၢ်အဲၣ်, မ့မ့ၢ်လၢယဲၢ်မံၤတမံၤလၢမ့ၢ်ဝဲဒၣ် တၢ်ဖီၣ်ဃုာ်လီၤဃာ်သး, physical touch တၢ်ဘၣ်ထွဲလၢ တၢ်ဘၣ်ထံၣ်လၢ တၢ်နီၢ်ခိနီၢ်ခီလီၤ. လၢတၢ်န့ၣ်အဃိသတး တနံၤညါအံၤ တုၤလၢ Valentine Day ပှၤလၢပအဲၣ်အီၤ အိၣ် ကအိၣ်လီၤနီၤ, ပ RS ကအိၣ်လီၤ, အဝဲမ့ၢ်အိၣ်န့ၣ် ပကဒုးနဲၣ်အီၤတၢ်အဲၣ်လၢလဲၣ်တမံၤလဲၣ်နီၤ. အိၣ်ဝဲယဲၢ်မံၤအကျါန့ၣ် သုကဃုထၢမနုၤတမံၤလဲၣ်, မ့ၢ်ဝဲဒၣ်တၢ်သံကွၢ်စ့ၢ်ကီးလီၤ. မ့ၢ်ဝဲဒၣ်တၢ်သံကွၢ်ဖး, လၢတၢ်န့ၣ်အဃိသတး တၢ်အကါဒိၣ်တခါန့ၣ် လၢ တၢ်ပှၤခရံာ်ဖိအတၢ်ဖျီသ့ၣ်တဖၣ် အတၢ်အဲၣ်အလီၢ်ခံန့ၣ်ဒီး အိၣ်ဒီးတၢ်ဖျီ တၢ်တ့တၢ်ဖျီသ့ၣ်တဖၣ်, တနံၤညါအံၤ ပကမၤလိစ့ၢ်ကီးတၢ်တ့တၢ်ဖျီသ့ၣ်တဖၣ်အဂ့ၢ် ဘၣ်ဃးဒီးပှၤခရံာ်ဖိတၢ်တ့တၢ်ဖျီ, အဝဲန့ၣ် ကဘၣ်မ့ၢ်ဝဲဒၣ်တၢ်ကဆီလီၤ. ပသုကထံၣ်ပူၤလီၤ ပှၤတနီၤနီၤန့ၣ်အိၣ်လၢ အဲၣ်ဒိးဖျီအသးလၢသရိာ်ပူၤ ဘၣ်ဆၣ် တၢ်ခွဲးတယာ်တအိၣ်, ဘၣ်မနုၤ တမ့ၢ်လၢပှၤအကဆီသ့ၣ်တဖၣ်အဃိသတး, လၢတၢ်န့ၣ်အဃိသတး မ့ၢ်တၢ်အလုၢ်ဒိၣ်ပှ့ၤဒိၣ်တခါ, ပိာ်မုၣ်သ့ၣ်တဖၣ် ပိာ်ခွါဖိသ့ၣ်တဖၣ် အိၣ်ဒီး ကဘၣ်အိၣ်ဒီးအလုၢ်အပှ့ၤ, အိၣ်ဒီးအလုၢ်အပှ့ၤ, အလုၢ်အပှ့ၤအိၣ်ဆံးအါလဲၣ် တနံၤညါအံၤ မုၣ်ကနီၤတဂၤအံၤ အလုၢ်အပှ့ၤအိၣ်ဆံးအါလဲၣ် လံာ်စီဆှံအတၢ်ပာ်ဖျါအိၣ် ပကမၤလိဝဲဒၣ်, ဖိသၣ်ခွါတဂၤအံၤ အလုၢ်အပှ့ၤအိၣ်ဆံးအါလဲၣ် အိၣ်ဝဲဒၣ်, ပမ့ၢ်မၤကမၣ်တၢ်န့ၣ် ပမ့ၢ်တအိၣ်ဒီးတၢ်ကဆီန့ၣ် ပှၤကဘၣ်လိးပှၤဆံးအါလဲၣ်, အိၣ်ဒီးအတၢ်ပကဘၣ်လိးတၢ်အိၣ်စ့ၢ်ကီးလီၤ. ဒီးတၢ်ကမၣ်အိၣ်ဒ်လဲၣ်န့ၣ် ပကမၤလိဝဲဒၣ်လီၤ. တၢ်တ့တၢ်ဖျီမ့ၢ်တၢ်အကါဒိၣ်လီၤ. တဘျီဘျီဒီး ပထံၣ်ဘၣ်လၢ ပှၤဖျီဝဲသးမီကိးဖိလီၤ. တဘျီဘျီဒီး ပှၤဖျီဝဲသးဖးယံာ်ညါ ကအိၣ်စ့ၢ်ကီးလီၤ. ယဲယလဲၤခီဖျိဘၣ် တၢ်ဖျီအိၣ်တခါ လၢစ့ၢ်ကီးကၠံ အိၣ်လၢပသံၣ်တၢ်ပၢ, ပှၤသဝီတဖျၢၣ်န့ၣ် ဘါယွၤဆူၣ်ဧါတဆူၣ်ဧါတဲတဘၣ်, ထဲဖျီသးန့ၣ် မ့ၢ်မးတၢ်လီၤလးလၢယဂီၢ်, တနံၤတခီန့ၣ် ပှၤခံဂၤကဖျီသး, အဝဲတဲဒၣ်ဒ်အံၤ, အဖုဧၢ, ပကဖျီပသးအဃိသတး ပကွဲနၤလီၤ, နကဘၣ်ဟဲဒီး စံၣ်တဲၤတဲလီၤတၢ်လီၤ. ယတဲတၢ်ဖျီန့ၣ် အိၣ်ဒီးအါပ့စကားတမ့ၢ်, တမ့ၢ်ဧၢ, ဝဲပတၢ်ဖျီန့ၣ် ဒ်သိးပှၤဘါယွၤလီၤ. လၢတၢ်န့ၣ်အဃိသတး နဘၣ်စံၣ်တဲၤတဲလီၤတၢ်လီၤ. ယတဲယဘၣ်စံၣ်တဲၤတဲလီၤတၢ်ဆံးအါလဲၣ်. အိ ဖဲန့ၣ်အဲၣ်ဒိးစံၣ်တဲၤတဲလီၤလၢ တၢ်ဆၢကတီၢ်ကၢ်သးတအိၣ်ဘၣ်. နကဖျီသးပှဲၤနၣ်ရံၣ်လဲၣ်, ဂီၤခီ 7 နၣ်ရံၣ်လီၤ. ဟၢ, 7 နၣ်ရံၣ်, ပလဲၤအိၣ်လၢဝ့ၢ်တကူၣ်လၢပလဲၤကတုၤဧါ. အိ ဝံသးစူၤဟဲတုၤလီၤ. ပဘၣ်စးထီၣ်နီၣ်ကါလၢဂီၤခီ 3 နၣ်ရံၣ် ဖဲန့ၣ်အခါန့ၣ် curfew တအိၣ်ဒီး ပှၤနီၣ်ကါလီၤ. နီၣ်ကါဒီးလဲၤတုၤဒီး ဘၣ်ဆၢဘၣ်တီၢ် 7 နၣ်ရံၣ်လဲၤတုၤ, လဲၤတုၤတဘျီဒီး အဝဲသ့ၣ် ပထံၣ်ဂၤလၢတၢ်ဘါကၠိပှၤကယဲကယဲတၢ်, တဘျီဒီး ပှၤကညီလၢအိၣ်အါမးလီၤ. ဘၣ်ဆၣ်လီၤဆ့ၣ်နီၤတအိၣ်, ကၠိဖျၢၣ် ပှၤထုးလီၤလီၤဆ့ၣ်နီၤခဲလၢာ်ခဲဆ့, ယတဲ ကၠိဖျၢၣ်လီၤဆ့ၣ်နီၤတအိၣ်ဝဲ, အိၣ်တကစီဒီ တနံၤညါအံၤတၢ်ဖျီအိၣ်သး, ပတပာ်လီၤဆ့ၣ်နီၤဘၣ်. ဒီးသုပာ်မနုၤလဲၣ်, ပှၤပာ်လီၤပသ့လီၤဘိ ဘၣ်မနုၤသးပှၤဘၣ်ပာ်လီၤဒ်လဲၣ်, ဒ်သိးပှၤကညီကဆီၣ်အဂီၢ်, မ့ၢ်စ့ၢ်ကီးလီၤ. တအဆၢကတီၢ်ဘၣ် ပှၤကမျၢၢ်ဟဲအပှဲၤလီၤ. ပှၤကဖျီသးခံဂၤမ့ၢ်ဒၣ် ပှၤခိခိၣ်ဖိလီၤ. လီၢ်အသးလၢ တနခါအူတၢ်တဘျီဒီး အဝဲသ့ၣ်နာ်က့ မၤဃးသးကၠၢ်ကၠၢ်နးနး, ဘၣ်ဆၣ်ပှၤကဒ့တၢ်တအိၣ်, piano တအိၣ်, ဖဲန့ၣ်အခါပှၤမၤလၢကဲးစဲး တဘျီဒီး ကဲးစဲးတဖျၢၣ်ထီၣ် တၢ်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 ထီၣ်တဘျီ, အတၢ်န့ၣ်မ့ၢ်တၢ်ခဲအါတအိၣ်ဘၣ်တဲဘၣ်, အတၢ်လဲၤသးထံၣ်ထံၣ် တၢ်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  လဲၤဒၣ်ဒ် ပှၤလၢဟဲထီၣ်တၢ် ဟဲထီၣ်တၢ်ကနီကစၢၢ် ကနီကစၢၢ် အဝဲသ့ၣ်ပာ်လုၢ်ပာ်ပှ့ၤသရၣ်, သရၣ်သမါသ့ၣ်တဖၣ်န့ၣ် ကဘၣ်ဟဲထီၣ်ဆ့ၣ်နီၤတၢ်ဖီခိၣ်ကိးဂၤဒဲးလီၤ. နမူဒါအိၣ်ဂ့ၤတအိၣ်ဂ့ၤ သရၣ်သမါမၤသးဘၣ်ဟဲထီၣ် အိၣ်လၢတၢ်ဖီခိၣ်လၢသရၣ်သမါအဂၤ 30, ပှၤဒ့ဆ့ၣ်နီၤပှၤလၢ ခွ့ဆံးလၢတၢ်ခိၣ်တသ့အိၣ်ဘၣ်လၢပှၤမၤလၢခွ့ဆံးလီၤဘၣ်. နဆ့ၣ်နီၤနမံခ့တသ့ နဘၣ်ဆ့ၣ်နီၤဂၢၢ်ဂၢၢ်ဖိလီၤ. ပှၤဆ့ၣ်နီၤကိးဂၤဒဲး ဖဲန့ၣ်အကျါန့ၣ် ဖုပှၢ်ကၠံတၢ်ကိးအဃိ 80 ဘျဲၣ် ယတဲ သရၣ်ဒိၣ် နမူဒါမလဲၣ်, ပှၤတဲယၤယဘၣ်ဆိၣ်ဂ့ၤပျၢ်တၢ်, ဆိၣ်ဂ့ၤပျၢ်တၢ်ဖဲန့ၣ် အိၣ် 80 ဘျဲၣ်အံၤ, သရၣ်သမါန့ၣ်အိၣ်အါမးလီၤ. ဘၣ်ဆၣ်ဝဲပဂီၢ်လၢမ့ၢ်တၢ်လီၤဆီဒၣ် ပလဲၤဘါယွၤ, ပလဲၤဖျီဝဲ, တဘျီဒီးတဲဒၣ်သရၣ် နကဘၣ်စံၣ်တဲၤတဲလီၤနၤလီၤ, စံၣ်တဲၤတဲလီၤတၢ် တနၣ်ရံၣ်တဲဒၣ်, အ့ဘၣ် တနၣ်ရံၣ်ဒီးတနၣ်ရံၣ် ယဲနၤယဆ့ၣ်နီၤ တၢ် 7 နၣ်ရံၣ်ဒီးဒီး ပှၤစးထီၣ်လီၤ. ပှၤစးထီၣ်တဘျီဒီး ဟဲတုၤဒီး အဝဲသ့ၣ်ထံၣ်ပှၤဒုးဆ့ၣ်နီၤလီၤ. ပတထံၣ်ဘူးပှၤဒုးဆ့ၣ်နီၤဘၣ်. ဘၣ်ဆၣ်ခဲအံၤမးပှၤဒုးဆ့ၣ်နီၤ အဝဲသ့ၣ်ဆ့ၣ်နီၤ ပှၤလၢအပၢၢ်လီၤဆ့ၣ်နီၤသရၣ်ဒိၣ်တဲဒၣ်လံ, အခဲအံၤ ပှၤခံဂၤအံၤပှၤကဖျီလီၤ. လၢတၢ်န့ၣ်အဃိသတး ပှၤမၤလၤကပီၤ အိၣ်ပှဲၤဖုလဲၣ်, ခွါယဲၢ်အိၣ်ပှဲၤဖုလဲၣ်. ပှၤယူၢ်လီၤပှၤစုကအိၣ်ညါ, 12 ဖု 17 ဖုညါနၤ, 13 ဖုညါ, တဘျီဒီး ယဖုဘၣ်အံၤ ယနၢ်ဟူဒ်န့ၣ်လီၤ. ကဲမ့ၢ်တဲဒ်န့ၣ် သးဝံၣ်လီၤ. တၢ်အိၣ်ဖှိၣ်တဖုသးဝံၣ် တၢ်အိၣ်ဖှိၣ်တဖုသး, ဟ့ၣ်ထဲခွါယဲၢ်သးဝံၣ်တၢ်န့ၣ် 9 နၣ်ရံၣ်ဒိ, ပှၤတဖျီဘၣ်ပှၤသးဒံးဧၢ. ဒီးယဲနၤယဲဖၢသးဝံၣ် ယဆိနၤလၢ စးထီၣ် 7 နၣ်ရံၣ် 8 နၣ်ရံၣ်မ့ၢ်ဝံၤ ပကအီၣ်မ့ၤ 9 နၣ်ရံၣ်ဒီး နစ့ပကစံၣ်ဧါ, ကလဲၤမ့ၢ်ဧါ 9 နၣ်ရံၣ်ပှၤသးဝံၣ်တၢ်ဖၢ တစးထီၣ်ဒံး အပှၤဆ့ၣ်နီၤဒၣ်ကိးဂၤဒဲးလီၤ ပှၤကနၣ်သးဝံၣ်တၢ်တဖုတဖု ဝံၤလဲၤဝံၤအီၤ, ကဲ အခဲအံၤန့ၣ် မ့ၢ်လၢတၢ်ဆၢကတီၢ်ဘၣ်လံ အနီၢ်တၢ်ဆၢကတီၢ်ဘၣ်လံ ဃဲဃဲအံၤ, အဝဲတဲဒၣ် ခဲအံၤန့ၣ် ပှၤခံဂၤကဖျီသးလီၤ တၢ်တြီအိၣ်ဧါ, တၢ်တြီတအိၣ်ဘၣ်, တၢ်တြီတအိၣ်ဘၣ်, တၢ်တြီတအိၣ်ဘၣ် သုတဲဒၣ်န့ၣ် ယတနၢ်ဟူဘၣ် တဲဒိၣ်ဒိၣ် ဟါ ဘၣ်တဲအအံၤ တၢ်တြီတအိၣ်ဘၣ်, ဘၣ်တဲဃုဘျီညါ, ထဲန့ၣ်မးဒီး အဝဲနၢ်ဟူဒီး ကဲမ့ၢ်တဲပကစးထီၣ်လီၤ, စးထီၣ်လီၤ. ခဲအံၤ ပှၤကဖျီအသးန့ၣ် တလါမူပိာ်မုၣ်န့ၣ် မ့ၢ်တၢ်အါအီၤလဲၣ်. လၢညါန့ၣ် ပထံၣ်ဘၣ်ပှၤတဲဒၣ်ဟဲ, ယအါလီၤဒီး ပှၤယူၢ်လီၤပှၤစုဒီးဝံၤလီၤတမ့ၢ်, တမ့ၢ်နၤ, တၢ်ဖုဝဲတဲ, တချုးလၢယအါယဖိမုၣ်န့ၣ် ယမ့ၢ်တဲတၢ်တစဲးဖိန့ၣ်ဧါ. တၢ်ကိးအံၤထဲပှၤသးဝံၣ်တၢ်အိၣ်အံၤ 9 နၣ်ရံၣ် တၢ်ဖုဝဲယဲတအါချ့ချ့, ပသးအံၤန့ၣ်အီၤလီၤ, မ့ၢ်ပတလဲၤခီဖျိဝဲ အဝဲသ့ၣ်ဒုးအိၣ်ဒၣ်အ့စ့လီၤ. ကဲ မ့ၢ်တဲဒ်န့ၣ် တဲန့ၣ်အဲၣ်ဒိးတဲတၢ်မနုၤလဲၣ်, တချုးလၢယအါယဖိမုၣ်န့ၣ် ယအဲၣ်ဒိးတဲလၢယဖိမုၣ်န့ၣ် မ့ၢ်မုၣ်ကနီၤဆူၣ်ဆူၣ်လီၤ. တၢ်ဟံးန့ၢ်မူဒါလီၤ, ယဖိမုၣ်န့ၣ် မုၣ်ကနီၤတဲဒၣ်. သုသးကွၢ်လံာ်စီဆှံပူၤဧါ တဲဒၣ်, အဝဲထံသိၣ်လိပှၤ, လံာ်စီဆှံပူၤန့ၣ် ပှၤဖျီဝဲသး မ့တမ့ၢ်မုၣ်ကနီၤန့ၣ် ပှၤဘၣ်လီဝဲ, တၢ်န့ၣ်မ့ၢ်မတၤအမူဒါလဲၣ်, အပၢ်အမူဒါအဃိသတး ယဲယအမါခၣ် ယဖိန့ၣ်မုၣ်ကနီၤဒီး, အံၤ မ့ၢ်ကဆီဒီး ပဘၣ်ကနၣ် အဝဲစံၣ်တဲၤတဲလီၤတၢ်, အဝဲတဲဝဲဒၣ်ဒ်အံၤ, ယဖိမုၣ်န့ၣ် အခဲအသးအိၣ် 30, ဖဲအသးအိၣ်ဒၣ် 6 လါဒီးအမိၢ်န့ၣ် စူးကွံာ်သး, ယၤန့ၣ်အမိၢ် ယၤန့ၣ်အပၢ်လီၤ. ဖဲအအိၣ်တနံၣ်န့ၣ်ဒီး အဝဲဘၣ်ဝဲဒၣ် နွါကၠီ ဘၣ်ဝဲဒၣ်လၢၢ်အဃိသတး ယဘၣ်လဲၤကူစါလၢပသံၣ် စ့လၢၢ် 2000 ဒီး စ့လၢၢ်ခံမၢဒီး မၤဂၤဒီးတနံၤန့ၣ်ဒီး အဝဲန့ၣ်ဘၣ်ဝဲဒၣ်သွေးလွန်တုပ်ကွေးဒီး ဖဲပသံၣ်တန့ၢ်ဘၣ်အဃိသတး ယဘၣ်လဲၤပတုာ်လၢဝ့ၢ်တကူၣ် စ့လၢၢ် 60000, အဝဲကွဲးနီၣ်ဃာ်ခဲလၢာ်ခဲဆ့န့ၣ် ရူးထီၣ်ဝဲဒၣ်, ဒီးအဖိမုၣ်ဒၣ်ဆိးက့ဆူၣ်မး ကိးမုၢ်နံၤလၢအိၣ်တဆူၣ်န့ၣ်, အိၣ်တဆူၣ်န့ၣ် အဝဲန့ၣ်အဖိန့ၣ်ဘၣ်သိၣ်လိဝဲဒၣ် တၢ်ဖံးတၢ်မၤ, မၤတၢ်လၢခိခိၣ် ဒ်သိးမၤတၢ်ကသ့, ဘၣ်မၤလိတၢ်, ဒီးဘျၢထံအမုၢ်နံၤ အဝဲတဲပသ့ၣ်အဖိမုၣ်အရာဇဝင်တခါ ကိးယၤနၢ်ယဝဲမးတကး, ယအ့န့လံ, အဝဲန့ၣ်တဲဒၣ်, လၢတၢ်န့ၣ်အဃိသတး ယဖိမုၣ်န့ၣ် မ့ၢ်မုၣ်ကနီၤလၢအလုၢ်ဒိၣ်ပှ့ၤဒိၣ် မ့ၢ်မုၣ်ကနီၤဆှံဆှံလီၤ. လၢတၢ်န့ၣ်အဃိသတးအခဲအံၤန့ၣ် ယအးလီၤအံၤ ကအးလီၤဖိမုၣ်ယံာ်ပသ့ၣ်လၢ တခီနၣ်ရံၣ်မးတကးဘၣ်, တနၢ်ဟူနီတဘျီဘၣ်, ဘၣ်ဆၣ်ကဲထီၣ်တၢ်မၤလၢ အဝဲအးလီၤဝံၤဒီးသရၣ်ခံဂၤ သရၣ်ဖျီတၢ်လီၤ, မ့ၢ်ဘၣ်တဲလၢအဖုၣ်ဒီးဖျီတၢ်လီၤ, ဖျီတၢ်ဝံၤဒီး ကဘၣ်ဘါထုကဖၣ်တၢ်လၢ ပှၤခံဂၤအဂီၢ်န့ၣ် စးထီၣ်ဘါတဂၤန့ၣ် ဘါမတၤဝဲလဲၣ် သရၣ်တဂၤန့ၣ် ဘၣ်ဘါထဲပိာ်မုၣ်တဂၤအဂီၢ်လီၤ. မ့ၢ်ပိာ်ခွါတဘၣ်ဘါ, လၢမၤဒီးသရၣ်တဂၤ ဘါထုကဖၣ်တၢ်ပိာ်ခွါအဂီၢ်လီၤ. နီၢ်နီၢ်မ့ၢ်ဘါတဂၤဒီးဝံၤလီၤတမ့ၢ်ဧါ, ပထံၣ်ဘၣ်ပှၤဘါတဂၤ တမ့ၢ်နၤ ပိာ်မုၣ်တဂၤသးသး, ပိာ်ခွါတဂၤသးသး, ဝဲဒၣ်ခံဂၤအဂီၢ်သးသး, လၢပှၤကအိၣ်တ့ၢ်အမံၤပှၤအဂီၢ်သးသး, ဘါပသ့ၣ်တၢ်နွံဂၤလၢၤဘၣ်ဒီး 10 နၣ်ရံၣ်ဒိ 10 နၣ်ရံၣ် ယတဟီဘၣ်သရၣ်ဒံးဧိၤ, အဝဲ 10 နၣ်ရံၣ် ယ accident တဘ့ၣ် ယကွၢ်လီၤလၢဖုဘၣ်ယဲန့ၣ် လၢကဘၣ်ဆိၣ်ဂ့ၤပျၢ်တၢ် စးထီၣ်လၢ 7 နၣ်ရံၣ် 12 နၣ်ရံၣ် အဝဲမံပၢၢ်လီၤ မံပၢၢ်လီၤ, ပှၤကိးဂၤဒဲးန့ၣ် ပဟူတဘူၣ်ဘၣ်မး, တၢ်နဘၣ်ဆ့ၣ်နီၤလၢခွ့ဆံးဖိခိၣ်ဒီး နမံလီၤတဲာ်ဆိလၢ ပျၢ်သနာ်, ပှၤဘၣ်ဆ့ၣ်နီၤ ယကဘၣ်ဟီသရၣ် ယသးပနီၣ်လၢာ်, ထဲယကွၢ်တၢ်န့ၣ်မ့ၢ် ယတၢ်လဲၤတုၤဖဲလဲၣ်ဘၣ်တဲတၢ်, အခဲအံၤဘၣ်ဒီး ကွဲးဃာ်သရၣ်တဂၤအံၤဘၣ် အိၣ်လၢ ဝ့ၢ်တကူၣ် အဝဲမ့ၢ်မနုၤမနုၤအီၤတဲယဂ့ၢ်, အဝဲမဲာ်ဆဲးန့ၢ်ယၤ, ယၤဒီးယတသ့ၣ်ညါ ပမဲာ်ဆဲးယၤကအိၣ်ညါတခီနၣ်ရံၣ်ညါ, ယတဟီဘၣ်သရၣ်ဒံးဧိၤ, ယဘၣ်ဂဲၤဆၢထၢၣ်ကပၤဒီးယဘၣ်ကွၢ်, အဝဲသ့ၣ်ဒၣ် ကွၢ် ဖဲန့ၣ်အခါန့ၣ် ကွၢ်လီၤဝဲဒီး အိၣ် 12 နၣ်ရံၣ် ပှၤတနီၤနီၤသးဝံၤမ့ၢ်အံၤဘၣ်, တဝီတဲဒၣ် ကဲကဲခဲအံၤန့ၣ်မ့ၢ် ကြားဖြတ်အစီအစဉ်, ကြားဖြတ်အစီအစဉ် မနုၤလဲၣ်, အခဲအံၤပှၤလ့တခီအံၤန့ၣ် သုသးဝံၤမ့ၢ်ဧါ, သးဝံၤဒီး မ့ၢ်သးဝံၤလဲၤအီၣ်, ဘၣ်ဆၣ်လဲၤအတခီလီၤ, လ့တခီလဲၤတဂ့ၤ, သုအီၣ်မ့ၤဝံၤ သုမ့ၢ်ဟဲက့ၤဒီး ဘၣ်ဟးတံၢ်နီၤ ဟဲက့ၤကိးဂၤဒဲး, ပှၤလၢအနၢ်လိၤနၤ အသရၣ်သမါတဲအီၤန့ၣ်မ့ၢ် ကနၣ်, ဂဲၤဆၢထၢၣ်လဲၤအီၣ်မ့ၤလၢထမင်းရုံကိးဂၤဒဲး, ဝံၤဟဲက့ၤဒၣ်ကိးဂၤဒဲး အလီၢ်တဟါမၢ်ဧိၤ, ယကွၢ်ပှၤတဂၤ ကၤဆ့ကၤအပျၢ်အိၣ်ဖဲ ဟဲက့ၤအိၣ်ဒၣ်ဖဲလီၤ, ပှၤအနၢ်လိၤနၤ ဘၣ်ဆၣ် နအီၣ်မ့ၤဝံၤတၢ်ကိၢ်ဒီး လၢန့ၣ် ပှၤမ့ၢ်ခ့လံမး, ပှၤမ့ၢ်ခ့ကျံလီၤအသး အိ အခီလီၤန့ၣ် ပှၤမၤလၢလီၢ်ဘိအဆင်ပြေ ကျံလီၤအသးတဂၤတဂၤတဝီဒီး အိ ကွၢ်လီၤနၤ လၢနဘၣ် နကဟီသရၣ် ဒီးလ့တခီန့ၣ် သုလဲၤအီၣ်သ့, ဟါ လ့တခီန့ၣ် အနၢ်လိၤနၤလဲၤအီၣ်, ဟဲက့ၤ သရၣ်သမါတအီၣ်ဘၣ်မ့ၢ်, အဝဲသ့ၣ်ခံဖုအီၣ်တဂၤတလဲၣ်, တုၤလၢယလဲၤအီၤတဲ ယတဲကဲ မ့ၢ်တဲခဲအံၤ ယကစံၣ်တဲၤတဲလီၤရၣ် ယဘၣ်စဲၤဆိကမိၣ်န့ၣ် ယတၢ်အိၣ်ဒီး နံၤတဝာ်အံၤ ယသးပနီၣ်တနီၤ, ယတဲတၢ်ဆၢကတီၢ်လဲၤအံၤ မနဲလံ လၢတၢ်န့ၣ်အဃိသတး ယကတဲာ်ကတီၤသးတနၣ်ရံၣ်မး, ဘၣ်ဆၣ်ခဲအံၤ ယကစံၣ်တဲၤတဲလီၤရၣ်နၣ်ရံၣ်ဝဲလီၤ. အဝဲသ့ၣ်တတဲတၢ်နီတမံၤ, ကွၢ်ရၣ်ယၤဒ်တၢ်အီၣ်မ့ၤဝံၤဟဲက့ၤအံၤမး, အဲၣ်ဒိးမံဘၣ် နတဲမနုၤမနုၤ ကွၢ်ရၣ်နမဲာ်တထံၣ်နၤဧိၤ, ဘၣ်ဒီး ယနၢ် ယကၠိစါစံၣ်တဲၤတဲလီၤရၣ် တခီနၣ်ရံၣ်လဲၤဝံၤ ယက့ၤဆ့ၣ်နီၤ တနၣ်ရံၣ်ဒိ တနၣ်ရံၣ်ဒိတဘျီဒီး ပှၤပၢၤလီၢ်ဆ့ၣ်နီၤတဂၤတဲယၤဒ် သံကွၢ်အပျဲၢ်, အခဲအံၤသရၣ်တဂၤအံၤ စံၣ်တဲၤတဲလီၤတၢ်လၢပှၤခံဂၤအဂီၢ်, ဃုာ်ဒီးပဝဲကိးဂၤဒဲးအဂီၢ်မး မ့ၢ်တၢ်မၤလိဖးဒိၣ်, အံၤ ပကနၣ်တလၢကနၣ်ဘၣ် အဝဲတဲတၢ်န့ၣ်မ့ၢ်မုာ်မးလီၤ, ဒီးန့ၢ်ဂံၢ်န့ၢ်ဘါစ့ၢ်ကီးလီၤ မ့ၢ်တၢ်မၤလိလီၤ, သုနၢ်ပၢၢ်ကစီဒီဧါ ကွၢ်ထီၣ်မ့ၢ်တတဲတၢ်နီတမံၤ, အဝဲဒၣ် သုနၢ်ပၢၢ်ကစီဒီဧါ, တတဲတၢ်နီတမံၤ, အဝဲဟဲက့ၤထီၣ် ယသ့ၣ်ညါအံၤ သရၣ်တဂၤအံၤတဲဒၣ်လၢပယီၤကျိာ်အဃိသတး သုတနၢ်ပၢၢ်ဘၣ်, လၢတၢ်န့ၣ်အဃိသတး ယကပာ်ပသးပျၢ်န့ၢ်သု, ဟါမး, ယအဲၣ်ဒိးလၢအဖုၣ်ဒၣ် ယမၤနၣ်ရံၣ်ဝဲ အဝဲဘၣ်သးပျၢ်တခီ တနၣ်ရံၣ်ခွဲးယၤ, တနီၤနီၤယတတဲ အဝဲထးတဲနုာ်န့ၢ်ဝဲ, ဒ်သိးကလၢကပှဲၤ, ဟါ 10 နၣ်ရံၣ်ဒိၣ်မးဝံၤနၤဧၢ, ပှၤဖျီဝဲတဂၤ စးထီၣ် 7 နၣ်ရံၣ် 8 နၣ်ရံၣ် 9 နၣ်ရံၣ် နၣ်ရံၣ် 10, 11 နၣ်ရံၣ် 12 နၣ်ရံၣ် 1 နၣ်ရံၣ် 2 နၣ်ရံၣ် ပှၤဖျီသး 7 နၣ်ရံၣ် တနၣ်တထံၣ်နီတဘျီဖဲန့ၣ် ယပျိာ်တၢ်တကးဘၣ်သး, ပှၤကိးဂၤဒဲး မ့မ့ၢ်သရၣ်လၢကဆိၣ်ဂ့ၤပျၢ်တၢ် ပှၤကွၢ်ဝဲဒၣ် အ့နၤ, အဝဲမံပၢၢ်လီၤ မံပၢၢ်လီၤ ဒီးအိၣ်ဒီးအစံက့ အစံလီၤ, ဟါ, ကဲအခဲဝံၤလံနီၤ ပှၤကဆိၣ်ဂ့ၤပျၢ်တၢ် ပှၤလဲၤကိးသရၣ်ဂဲၤဆၢတကဲလၢၤ တၢ်ဖးယံာ်ယၤ တၢ်မ့ၢ်တၢ်ညီဒီး တဝဲဒၣ်ဖိသၣ်ထံအဘၣ်ဟဲအတၢ်ဘၣ်တွံၢ်ဒီး ဟဲတွံၢ်ဒီးတုၤလၢ ယူၢ်လီၤအစုအီၤတကဲလၢၤ, ပှၤဘၣ်ယူၢ်လီၤန့ၢ်အစုမး အဝဲဆိၣ်ဂ့ၤပျၢ်တၢ်အကိာ်ပူၤ, ဟါ, တကဲ မ့ၢ်ဝဲဒၣ်တၢ်ကမၢကမၣ်ဖးဒိၣ်, အ့ ပှၤတဖုအံၤန့ၣ် ဖျီသးယံာ်မးလီၤ, ဖျီသးယံာ်မးလီၤ. တဲဝဲဒၣ်ကဲပကစ့ၢ်လီၤလီၤ, မၤထီၣ်အဒီးအကဲစဲးတခါန့ၣ်လီၤ, အကဲစဲးတခါန့ၣ် ကစ့ၢ်လီၤဒီး ပှၤရဲၣ်လီၤအကျါ နကွၢ်ပှၤဖှံဖီတအိၣ်လၢၤ, ပှၤကဖှံဖီလၢအိၣ်လၢတလီၤ, တၢ်ယံာ်ထဲန့ၣ် ဖိသၣ်လၢအိၣ်တကဲလၢဟါလၢာ်, တဲဝဲဒၣ် ဟဲပှၤမ့ၢ်တဖှံဖီမ့ၢ်တအိၣ်န့ၣ် ပစံၣ်လီၤတသ့ဧိၤ, ပှၤပၢလီၢ်စၢ်, အဃိသတးလူၤချုးလီၤ, ဒီလီၤစဲးကဲလူၤချုး, ပဘၣ်ဆၢနီၤလူၤချုး, တနီၤနီၤက့ပတုၤလၢအဟံၣ်, ထဲန့ၣ်ပှၤက့ၤကိးလီၤ, မဲာ်ညါလီၤတၢ်ကကနန အခဲပှၤဖှံဖီလၢမုၢ်လံၤပာ်ကီ, ဘၣ်ဆၣ်မၤဟီ, ဟဲက့ၤလီၤ, ဟဲက့ၤလီၤတုၤ, တုၤလဲၤတုၤဧါ, 10 နၣ်ရံၣ်တခီ, 1 နၣ်ရံၣ်ဃၣ်, ယဲဖဲလၢသးဝံၤတကဲလၢၤ, တသးဝံၤလၢၤ, အဝဲတဲ ကဲသရၣ်ခဲပကအီၣ်မ့ၤလီၤ, အဝဲသရၣ်သမါရၢဒ်ဟူနၤဧိၤ အဝဲသ့ၣ်အိၣ်ဒီးတၢ်လဲၤခီဖျိဒီး အဝဲသ့ၣ်အီၣ်, ယဲယအီၣ်တကဲလၢၤ ယဲဖဲအီၤလၢတမုာ်လၢၤ, နီၢ်နီၢ်ဒီနံၤမးပတအီၣ်လၢၤ, ယတအီၣ်လၢၤ ယကက့ၤလီၤ ယတဲ, အဝဲကွၢ်ယမဲာ်တဲ, သရၣ်, နမ့ၢ်က့ၤပအါနၢ်ဘၣ် နတအီၣ်တၢ်နီတမံၤ က့ၤစိာ်ထိၣ်ဒံၣ်တဘ့ၣ်, ဖီၣ်န့ၢ်ယၤဘဲငါကံတဘ့ၣ် တဲနုာ်လၢယကါပူၤ, အဘဲငါကံဟဲတုၤကါပူၤဒီးအ့ၣ်ဆါဝဲဟါ, ကါဘၣ်အၢဘၣ်သီ, ယဟဲကမၣ်အံၤနီၤ တပှၤတဖျီ, ယဟဲက့ၤကျဲဒီး ယနီၢ်ကါဒီး အဝဲအိၣ်လၢတၢ်ကပၤဒီး တဲယၤဒ် နဘၣ်လဲၤဆ့ နဘၣ်လဲၤဆ့, တဲနုာ်ဝဲဒၣ် အသ့ၣ်ဒၣ်တဂၤ အသ့ၣ်ဒၣ်တဂၤညိၣ်ယၤကျဲ ယလဲၤကျဲ ယကွၢ် ယသးတမံတဲ, မင်္ဂလာဆောင် အကၢ်လဲၣ်ဒီးကွၢ်, တၢ်ဖျီခါယံာ်တဘီယတဲ, အဝဲကွၢ်တဝဲ နသးတမံယဲ ဆရာမကျေနပ်ဘူးလား, နကတဲမကျေနပ်အီၤတကဲလီၤ, မကျေနပ်ဘူးပြောရင်လည်းမကောင်း ဘၣ်ဆၣ်ယမဲာ်သးတကျေနပ်, အဝဲတဲ, သရၣ်နသးတမံယဲ ကွၢ်တၢ်လၢလူၤထူအီၤပှၤဖျီသး 7 နၣ်ရံၣ် ယတထံၣ်ဘူးနီတဘျီ, အဝဲကွၢ်တဲ, တၢ်အိၣ်ဒၣ်ပှၤဖျီဝဲသးလီၤ, တမ့ၢ်ပှၤဘါယွၤဒံးဘၣ်, ပလဲၤဘါယွၤတဘူၣ်ပှၤတၢ်တခါအံၤ, တမ့ၢ်ဒ်ပှၤဘါယွၤဒံးဘၣ်, အခီပညီန့ၣ် အဝဲသ့ၣ်န့ၣ် အဲၣ်ကစၢ်ယွၤနၤဧၢ, မ့မ့ၢ်မုၢ်အိၣ်ဘှံးနံၤန့ၣ် တချုးလၢမုၢ်ဃုနံၤဒၣ်န့ၣ် အဝဲသ့ၣ်ဟဲဒ် ဟဲဒီးဝဲဒၣ်ဖီအီၣ်တ့ၤဝဲဒၣ် အိၣ်ဒၣ်လၢတၢ်ဘါကၠိ, ထုးလီၤလီၤဆ့ၣ်နီၤ မံဒၣ်လၢတၢ်န့ၣ် မံသကိးဒၣ်ဖဲန့ၣ်ကတိၤတၢ်, ပတုၤလၢအိၣ်ဘှံးနံၤဒီနံၤ အဝဲသ့ၣ်ဘါယွၤတဲဝဲဒၣ်ဒ်န့ၣ်, အိ ယဟဲက့ၤ ယတတဲဒၣ်တၢ်နီတမံၤလၢၤ, ယမၤနီၣ်ဃာ်, သဝီဝဲဒ်ပဟဲတကဲလီၤလၢၤဘၣ်, နအီၣ်မလၢ်ဒီးပူၤ အဝဲကွၢ်ကွၢ်တဲ, သရၣ်, ယကတဲနၤတၢ်လီၤဆီတခါ, ဝဲပသဝီန့ၣ်, ပှၤမံဖျီဝဲသးန့ၣ် ပှၤတလီၤဖးနီတဘျီဧိၤ, ပတုၤလၢပှၤမဲာ်ဘံၣ်ခီၣ်ခါန့ၣ် ပှၤသးတီလီၤဝဲသး, တၢ်လၢဝဲပသဝီန့ၣ် လ့ၣ်ကွဲမယါကွဲတအိၣ်ဘၣ်, ယတဲကဘၣ်မ့ၢ်ဧါ, တၢ်ပှၤဖျီဝဲသးဘၣ်ဆၣ် တၢ်လီၤဖးဒ်ကအိၣ်သၢ ဝဲပတၢ်အိၣ်ဖှိၣ်, ပှၤမံဖျီဝဲသးလၢပတၢ်အိၣ်ဖှိၣ်န့ၣ် မ့ၢ်တၢ်မၤတလီၤဖးဧိၤ, ယသံကွၢ်ဘၣ်မနုၤဃိသးလဲၣ်, အဝဲတဲ နောက်တစ်ခါ ဘယ်သူမှ မင်္ဂလာမဆောင်ရဲဘူး, ပှၤဖျီဝဲသးဘူၣ်တၢ်တဘျီလီၤ, ဘၣ်မနုၤ နဘၣ်ဆ့ၣ်နီၤသ့ 7 နၣ်ရံၣ် မ့ၢ်တၢ်ဖျီသးကဘူၣ်လဲၣ်, ပှၤဖျီသးတဘူၣ်လၢၤဘၣ်, ဘၣ်ဆၣ်ဒီး အဝဲသ့ၣ်အသဝီဘၣ်ဆၣ်မ့ၢ်အိၣ်ဒီးတၢ်စူၢ်တၢ်နာ်လီၤ, ပဟဲက့ၤဒီးတယံာ်ဘၣ်ဒီး ပှၤမၤဝဲဒၣ် ပဒိၣ်မၤဝဲဒၣ် စီမံကိန်းနၤဧၢ, ဖဲန့ၣ်အခါန့ၣ် တမ့ၢ်စိဝဲဘၣ် မ့ၢ်ဝဲဒၣ်ပယီၤမုၢ်အစိၤဧါ, ပှၤမၤစီမံကိန်းန့ၣ် ဟဲထီၣ်ဝဲ ပှၤတဲဒၣ် အစံၣ်ပျီဝဲဒၣ် သုကဘၣ်ဆါလီၤ, 1 အ့ကၤန့ၣ် 30 လီၤ, အကလီၢ် 30 လီၤ, ပှၤမ့ၢ်တဆါန့ၣ် တန့ၢ်ဘၣ်နၤ, ပှၤကဘၣ်ဆါလီၤ, ဘၣ်မနုၤလဲၣ် ပဒိၣ်ဟံးန့ၢ်တၢ်လီၢ်ဝဲအံၤ, ပှၤမ့ၢ်တဟံးဘၣ်ဆၣ် နမ့ၢ်တဆါဘၣ်ဆၣ် ပှၤကဟံးလီၤ, အဝဲသ့ၣ်တၢ်ဖံးအီၣ်မၤအီၣ်အိၣ်ဒၣ်တၢ်ကွၢ်စံၣ်လီၤ, ကဲထီၣ်တၢ်တၤဖးဒိၣ်လီၤ, နကဆါတၢ်ဝဲအံၤန့ၣ် နမ့ၢ်တဆါန့ၣ်ဒီးတန့ၢ်, နမ့ၢ်ဆါနကမၤဒံးဧါ, 1 အ့ကၤန့ၣ် အကလီၢ် 30, ပှၤတနီၤနီၤတၢ်အိၣ်အကလီၢ် အိၣ်အ့ကၤ 10 ကမၤန့ၢ်အ 300, အဝဲတဲ တၢ်အံၤပ့ၤန့ၣ် ပမိၢ်ပၢ်စုလီၢ်ခီၣ်ခိၣ်လီၤ. ပမၤတဘၣ်ဝဲနီၤ, ပတအဲၣ်ဒိးဆါ တန့ၢ်ဧိၤနီၤ, နဘၣ်ဆါခဲလၢာ် လီၤထံဒီး ဘၣ်ဆါခဲလၢာ်, ဘၣ်ဆါခဲလၢာ်ဝံၤလၢ အဝဲသ့ၣ်မၤန့ၢ်စ့ဘၣ်ဆၣ် ကဖံးအီၣ်မၤအီၣ်တၢ် တၢ်မနုၤမးတအိၣ်လၢၤဘၣ်. ဟဲဆူတၢ်အိၣ်ဖှိၣ်သရၣ်အိၣ်, သရၣ်ဧၢ ပကမၤဒ်လဲၣ်. ပှၤရ့ဖုအနၢ်လိၤနီၤ, အသရၣ်တဲဒၣ်, ဟ့ၣ် သုကဘၣ်မၤဒ်လဲၣ်, သုကဘၣ်ဟ့ၣ်တၢ်ဆံဆဲၣ်ပူတပူဒီး, ဟါ, သရၣ်ရၤတဲဒ်န့ၣ်, အိ အဝဲသ့ၣ်ဟ့ၣ်အတၢ်ဆံဆဲၣ်ပူတပူကိးဂၤဒဲးလီၤ. ဟ့ၣ်ဝဲဝံၤဒီး သရၣ်ဧၢ ပကမၤအီၣ်မၤအီဒ်လဲၣ်, တဲတဘၣ်ဧိၤနီၤ, ယဲနၤအံၤတသ့ၣ်ညါ ဘါထုကဖၣ်လီၤ. ကစၢ်ယွၤကကတဲာ်ကတီၤပှၤလီၤ, ကတဲာ်ကတီၤန့ၢ်ပှၤလီၤ. တၢ်လၢအအိၣ်ဒီးပှ့ၤဒီဆိုင်ကယ်လီၤ, ပှ့ၤဒီဆိုင်ကယ်တနီၤ ပှ့ၤဒီ ပှ့ၤ telephone တနီၤ, အိ စ့တခါ မီၢ်ကိၣ်လီၤ, ကဝဲ 6 လါ 7 လါဒီးစ့လၢာ်, စ့လၢာ်ဘၣ်ဒီး ကဖံးအီၣ်မၤအီၣ်တၢ်တအိၣ်, ဟဲဆူသရၣ်အိၣ်လီၤ. သရၣ်ဧၢ ပကမၤဒ်လဲၣ်, မၤတဘၣ်ဧိၤ ဘါထုကဖၣ်လီၤ, ကစၢ်ယွၤကကဒီးပှၤစီလီၤ, ဘါထုကဖၣ်, ဘါထုကဖၣ်, ဘၣ်ဆၣ် တၢ်ဖံးတၢ်မၤအကျိၤအကွာ်တအိၣ်လၢၤ, တနီၤနီၤဒီးလဲၤထီၣ်ဆူဝ့ၢ်ပူၤ, ဘၣ်ဆၣ်တုၤလၢမုၢ်အိၣ်ဘှံးနံၤ ဟဲက့ၤလီၤနၤပှၤန့ၣ် လဲၤတၢ်လီၢ်တတုၤတုၤ လဲၤဖဲလဲၣ်ဖဲလဲၣ် ဟဲက့ၤလီၤနီၤ, ဘါယွၤဒၣ် ယံာ်ယံာ်ထၢထၢဒ်သိးဒၣ်မုၢ်ကယတဲသကိးလီၤ, နကသးဝံၣ်ခွါယဲၢ်ဂၤ ပိာ် 20, နကဘါထုကဖၣ်တၢ်လွံၢ်ဂၤယဲၢ်ဂၤဃုဂၤနွံဂၤ, နစံၣ်တဲၤတဲလီၤတၢ်န့ၣ် ဘၣ်သးပျးအိၣ်အတဆီ, ဘါတၢ်ဒ်န့ၣ်လီၤ. မ့ၢ်တၢ်လီၤလးဖးဒိၣ် ကအိၣ်ဒၣ် 4 လါ 5 လါဒီး သုးပဒိၣ်ထီၣ်, သုးပဒိၣ်လၢထီၣ် company လၢန့ၣ်က့ၤ, company လၢန့ၣ်က့ၤလၢ မၤတသ့လၢၤဘၣ်, က့ၤလၢက့ၤအီၤ ပာ်တ့ၢ်ဝဲတၢ်လီၢ်လၢန့ၣ်, တၢ်လီၢ်လၢအံၤ ပ company သ့ဃာ်သုတၢ်လီၤ, ဘၣ်ဆၣ်ခဲအံၤ ပမၤတသ့လၢၤဘၣ်, ပမၤတၢ်တအိၣ် ပကက့ၤအဃိသတး မူရင်းပိုင်ရှင်လၢက့ၤဟံးန့ၢ်သုတၢ်သ့လီၤ. ဟါ အဝဲသ့ၣ်က့ၤမၤန့ၢ်က့ၤ အစံၣ်လီၤပျီလီၤကိးဂၤဒဲးလီၤပှၤ, လၢညါန့ၣ် မၤန့ၢ်တိၢ်အဆီၣ်, တဧက သိန်း 30 မၤန့ၢ်အဆီၣ်လီၤ. ကဲထီၣ်တၢ်ကမၢကမၣ်ဖးဒိၣ်လၢ ယဆိနၢ်ပှၤတဝီအံၤ ဘါယွၤဒ်ဆူၣ်တဘျီညါလၢ ဒုက္ခရောက် တရောက်နၤ, အဆၢကတီၢ်ဘၣ်ဒီး အဝဲသ့ၣ်က့ၤမၤန့ၢ်အစံၣ်လီၤ. ပတုၤလၢမုၢ်မဆါအံၤတနံၤ အဝဲသ့ၣ်တဖၣ်န့ၣ် အိၣ်လၢကစၢ်ယွၤမဲာ်ညါ မုာ်ဘၣ်လီၤ. တၢ်လၢတၢ်အဲၣ်ကစၢ်ယွၤ, တၢ်အဲၣ်ပတံၤသကိး မ့ၢ်ဝဲဒၣ်အတၢ်ပနီၣ်အိၣ်ဝဲလီၤ. လၢတၢ်န့ၣ်အဃိသတးဒီး ပကဆိကမိၣ် တနံၤညါအံၤ ပကမၤတၢ်ပနီၣ်မနုၤလဲၣ်. ပ relationship မ့ၢ်ဂ့ၤ, ပှၤလၢပအဲၣ်အီၤန့ၣ် ပကဟ့ၣ်အီၤတၢ်ဟ့ၣ်ဧါ, မ့တမ့ၢ်ပကဖီၣ်ဃုာ်အီၤဧါ, မ့တမ့ၢ်ပကမၤစၢၤဧါ, မ့တမ့ၢ်ပကအိၣ်ဒ်သိးသိးဧါ, မ့တမ့ၢ်ပကစံးပတြၢၤဧါ, မ့ၢ်ဝဲဒၣ်ပတၢ်ဃုထၢန့ၣ်လီၤ. ခဲကတဆဲးဒ်ပကမၤက့ၤ တၢ်မၤလိဘၣ်ဃးဒီး လီၢ်မံလၢအကဆှီန့ၣ်လီၤ. တၢ်ဘျုးလီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်.